Hello hello ဒီပုၢ်ဝဲၢ်, တနံၤညါအံၤ န့ၢ်ဘၣ်ဒီးတၢ်ဆၢကတီၢ်တၢ်ခွဲးတၢ်ယာ်အသီတနံၤ, အဃိဒီးပစံးဘျုးဘၣ်တၢ်တံၤတၢ်တီကစၢ်ယွၤ လၢအဂ့ၤဒံးပှၤလၢ ပှၤပှၤနးနးလၢပမူပှၤသးကျါ, ပမူဘၣ်ဒံး ပမူဘၣ်ဒံးတၢ်ဆၢကတီၢ်တၢ်ခွဲးတၢ်ယာ်လၢ တဲဘၣ်သကိးဒံးတၢ်အဃိဒီး စံးဘျုးဘၣ်ကစၢ်ယွၤဒိၣ်မးလီၤ. ခဲအံၤ တချုးလၢပလဲၤဒံးဆူတၢ်တဲသကိး တၢ်ဟံးခီဟ့ၣ်နီၤတၢ်ထံၣ်ဒံးဘၣ်, ပဆၢဂ့ၤဆၢဝါဘၣ်ဆိပှၤလၢအကွၢ်တၢ်, ပှၤလၢအနာ်ဟ့ၣ်ဂံၢ်ဘါပှၤလၢပတၢ်ပီးတၢ်တဲသ့ၣ်တဖၣ်, အဃိဒီးပစံးဘျုးဘၣ်အီၤ, ဒီးတခီန့ၣ် တၢ်တံၤတၢ်တီကစၢ်ယွၤ ကအိၣ်ဒီးအဝဲသ့ၣ် ကလဲၤဒီးအဝဲသ့ၣ်, မၤဖှူမၤဖျဲးဘၣ်အဝဲသ့ၣ်, ကယဲၢ်တၢ်ခိၣ်ကၠူနၢ်အံၤတၢ်မဲာ်ပျဲၤသ့ၣ်တဖၣ် ကဘၣ်လၢ ကပူၤဖျဲးကလၤဘၣ်ပပှၤကလုာ်တဂၤဒီးကိးနီၢ်ဂၤဒဲးတက့ၢ်. အန့ၣ်မ့ၢ်တံသုးက့ယဲၢ် တၢ်ဆၢမုၢ်လၢ်ဒီးဆၢဂ့ၤဆၢဝါယပှၤကလုာ်လီၤ. ဒီးတနံၤညါအံၤ ပကတဲသကိးတၢ်ဒီးပသရၣ်ဆံး ဘၣ်ဃးလၢအဝဲ KTG အဝဲကဟ့ၣ်ထီၣ်အတၢ်ထံၣ် ဘၣ်ဃးလၢခါဆူညါလၢပကဘၣ် ပှၤကညီဖိအံၤကဘၣ်ဖံးသကိးမၤသကိးဒ်လဲၣ် ကဘၣ်လဲၤသကိးဒ်လဲၣ် ဆၢကတီၢ်ခဲအံၤ ရ့ဒိၣ်လၢစၢဖှိၣ်သွံၣ်လံနီၤ. အဃိန့ၣ်ဒီး ယကနုာ်လီၤ အဝဲနုာ်လီၤလံ ဒီးပကဖီၣ်လီၤနီၤ. နံၤလၢအဂ့ၤသရၣ်, နံၤလၢအဂ့ၤ, အိၣ်ဆူၣ်အိၣ်ချ့, ဒီးတၢ် စံးဘျုးကစၢ်ယွၤလၢပတဲဘၣ်ကဒီးတၢ်သီတဘျီလံ ပတတဲဘၣ်တၢ်တဘျုးသီလံ လၢပကတဲဘၣ်သကိးတၢ်လၢတၢ်ဖံးသကိးမၤသကိးအဂ့ၢ်ကျိၤဒီး ပတဲဘၣ်တၢ်တဘျုးသီလံ. အဃိဒီးတနံၤညါအံၤ န့ၢ်ဘၣ်ကဒီးတၢ်ဆၢကတီၢ်တၢ်ခွဲးတၢ်ယာ်လၢအဂ့ၤအဃိဒီး နံၣ်တဲဘၣ်သကိးတၢ်အဃိဒီးတၢ်ဘျုးလီၤသရၣ်. ဒီးဒ်န့ၣ်အသိး တနံၤညါအံၤန့ၣ် ပကမၢ နရှဲပၠးကဒီး ပဒီပုၢ်ဒီဝဲၢ် လၢအိၣ်လၢဟီၣ်ခိၣ်ဒီတဖျၢၣ်ညါ မုၢ်မဆါတနံၤ ပဝဲပှၤကညီတကလုာ် ပမ့ၢ်တဲလၢပဘၣ်ဆိၣ်ဂ့ၤန့ၣ် ပတဲသ့ ပဘၣ်တဖဲတၢ်ဆိၣ် ဒ်သိးတၢ်သးဝံၣ်ဒုးယိၣ်ထံတၢ်သွဲတၢ်သးဝံၣ်လၢညါတဲ တၢ်မၤအသးခဲလၢာ်န့ၣ် မ့ၢ်တၢ်ဘျုးဒီးတၢ်ဆိၣ်ဂ့ၤအဃိန့ၣ် ပကဲပပှၤကလုာ် ပမ့ၢ်ဘၣ်ကွၢ်ဆၢၣ်မဲာ်နာ်က့ တၢ်ကီတၢ်ခဲတၢ်တတၢာ်တနါအံၤဒီး ပဘၣ်ဆိၣ်ဂ့ၤဒ် လၢပနၢ်ဟူလိာ်ဒံးပသး ဒီးပဘၣ်ဘျုးဘၣ်ဖှိၣ်လၢကျဲအါဘိ ဘၣ်ဆိၣ်ဂ့ၤလၢကျဲအါဘိ အဃိန့ၣ်ဒီး ဒ်ပဘၣ်ဆိၣ်ဂ့ၤအသိး ပကဘၣ်မၤစၢၤပှၤလၢအအိၣ်ဒီးတၢ်ကီတၢ်ခဲဒ်လဲၣ် ပကဟ့ၣ်ကူၣ်ဖးသကိး ပကတဲသကိး အဃိသတးန့ၣ်ဒီး ဆၢကတီၢ်ခဲအံၤ ပကဟ့ၣ်လီၤ လၢနစုပူၤ လၢနကဟ့ၣ်ဒုးသ့ၣ်ညါ ပှၤမ့ၢ်ဂ့ၤဒီး နပှၤကလုာ်နပှၤဂီၢ်မုၢ်လၢအိၣ်လၢတၢ်လီၢ်ကုဆါဒၣ်မ့ၢ်ဂ့ၤန့ၣ်ဒီး တၢ်ဆၢကတီၢ်လၢအိၣ်လီၤတဲာ်သ့ၣ်တဖၣ် ပကဟ့ၣ်လီၤလၢနစုပူၤလီၤမးနီၤသရၣ်နီၤ တၢ်ဘျုးနီၤ. မ့ၢ်မ့ၢ်, နံၤလၢအဂ့ၤ, အိၣ်လၢစိကီၢ်န့ၣ် နံၤလၢအဂ့ၤမး ခဲန့ၣ်မုၢ်ဃ့ၢ်လီၤကတုၤတနၣ်ရံၣ်မး, မ့ၢ်လၢဒီဝဲၢ်လၢ Europe ခီန့ၣ်န့ၣ် ယဆိကမိၣ်သးလၢကမၤ 3 နၣ်ရံၣ် 4 နၣ်ရံၣ် 5 နၣ်ရံၣ်ဂီၤခီဧါ, မ့မ့ၢ်လၢအမဲရကၤန့ၣ်ဒီး ဖးဖီမုၢ်မး ဖးဖီမုၢ်မုၢ်နၤ, ယဲယအိၣ်လၢ အံၤဒ်သရၣ်ယအိၣ်န့ၣ် ဖးဖီမုၢ် 11 နၣ်ရံၣ်ဒီး 13 မံးနံးမး. အဃိန့ၣ်လၢမုၢ်တကီညါမး အဃိန့ၣ် တနံၤခံနံၤ သၢနံၤလံ ပတန့ၢ်တဲစ့ၢ်ကီးဒီပုၢ်ဒီဝဲၢ်ဘၣ်. ဘၣ်ဆၣ် ပတန့ၢ်တဲစ့ၢ်ကီးဒီပုၢ်ဒီဝဲၢ်သနာ်က့ ပတဲစ့ၢ်ကီးလၢပှၤကညီတၢ်ဖံးတၢ်မၤမး, ပှၤကညီတၢ်ဖံးတၢ်မၤန့ၣ်န့ၣ် ပတဲစ့ၢ်ကီးလီၤ. ဒီးမုၢ်ဂီၤအလီၢ်ခီ တနံၤခံနံၤန့ၣ် ပလဲၤဟးအီၣ်လီၤစၢ်ဒီပုၢ်ဝဲၢ်လၢကံၢ်မဲမး, အဃိန့ၣ် တၢ်ဘၣ်ဃးဒီးထံဂ့ၢ်ကီၢ်ဂ့ၢ်တနီၤ မၤတၢ်လၢပှၤကညီလုၢ်လၢ်ထူသနူတနီၤ, မၤတၢ်လၢဘၣ်ဃးဒီးတၢ်မဲတၢ်မး ကိးလၢ nature အကရၢမး, တဘျုးဂၤတဘျုးမံၤ တၢ်လၢပှၤကညီန့ၣ် ပမ့ၢ်တဲတၢ်ကတိၤလၢန့ၣ်န့ၣ် တၢ်စံးတၢ်ဘၣ်န့ၣ် တဂၤတမံၤတဂၤမံၤ ပှၤစံးပှၤဘၣ်န့ၣ်အိၣ်ရၤလီၤ. အဃိန့ၣ်န့ၣ် ကိးဂၤဒဲးန့ၣ် မ့ၢ်ဒၣ် တၢ်တမံၤဃီ တကလုာ်ဃီ အဃိန့ၣ်န့ၣ်လၢ မုၢ်တဂီၤညါမး တချုးလၢပတဲတၢ်အုၣ်တၢ်ဂ့ၢ်တၢ်ဖံးတၢ်မၤ ဒုးသ့ၣ်ညါတၢ်ဖံးတၢ်မၤန့ၣ်န့ၣ် အဃိန့ၣ် ပတဲဆိဒီးတၢ်လၢအိၣ်ဒီးပှၤ ဒီးတၢ်လၢကြၢးဝဲဘၣ်ဝဲဒီး ပကစူၤအီၤစွဲအီၤ လၢတၢ်ဖံးတၢ်မၤအပူၤမ့ၢ်ဒၣ်တၢ်စူၤကျိၣ်စူၤစ့ အန့ၣ်ခါန့ၣ်လီၤတံၢ်လီၤ. ဘၣ်ဆၣ်လၢအပူၤကွံာ်န့ၣ်န့ၣ် အိၣ်ဝဲဒၣ်လၢ တၢ်ဃ့ကျိၣ်ဃ့စ့ ဃ့တၢ်ဖံးစၢၤမၤစၢၤ ဘျီန့ၣ် လီၤဆူကရၢကရိအပူၤ ဘျီန့ၣ် လဲၤမၤစၢၤပှၤဂုၤပှၤဂၤ အန့ၣ်န့ၣ် ဘၣ်ဆၣ်အမ့ၢ် တမ့ၢ်တၢ်မ့ၢ်တၢ်တီလၢအကဲထီၣ် တမ့ၢ်ဘၣ်တၢ်လိၣ်ဘၣ်. ဘၣ်ဆၣ်လၢဆၢကတီၢ်ခဲအံၤန့ၣ်န့ၣ် ပဝဲဒၣ်လၢ KTG နီၤ KTG ကရၢလၢ KTG လၢယိၤကီၢ် မၤန့ၣ် အဃိန့ၣ်န့ၣ် ယတဲကိးဘျီဒဲးမး အဃိန့ၣ် အိၣ်ပိဒီးတၢ်ပှ့ၤတၢ်ဆါ တၢ်ဆါစ့တခါ တမ့ၢ်လၢတၢ်ပှ့ၤတၢ်ဆါလၢပှၤဂုၤပှၤဂၤတၢ်ဘၣ်. ပှၤကညီတၢ်လဲၤလဲၤလီၤ. ပကညီတၢ်ဝဲအခါန့ၣ်န့ၣ် စကွံကမူၣ်, စကွံကမူၣ် ပှၤလၢ မ့မ့ၢ် ပှၤကညီန့ၣ် မ့မ့ၢ်စီၤတဲပဘၣ်ဒိကီၢ်ဖီမး, ဘၣ်ဒိကီၢ်ဖီ ပတဲဟုးဖၢဆါဆူၣ်အီၣ်တၢ် ဟဲတဘူၣ်ဘၣ်, ကီၢ်ဖီန့ၣ်လၢ ကဖုမး ကဖုပူလီၢ်န့ၣ်တၢ်န့ၣ်, ဘၣ်ဘျီန့ၣ် အီၣ်တၢ်တန့ၢ်တလီၤ ဖှံ ဆူၣ်ဖှံတၢ် အီၣ်တၢ်ကိးမး အီၣ်တၢ်ဟဲအဟီတန့ၢ်ဘၣ်. အဃိန့ၣ်န့ၣ် တၢ်တခါန့ၣ်န့ၣ် နအီၣ်တဲပစးဘီကိၢ်မး, နအီၣ်တၢ်စးဘီကိၢ်ဒ်တၢ်စးဆံဘီန့ၣ်, အဃိန့ၣ် နအီၣ်တၢ်တခါ ပှၤယဲလၢအီၣ်ကါဖဲဆူၣ် ဘၣ်ဆၣ်တအီၣ်မ့ၤ အီၣ်တၢ်တခါန့ၣ်, ယခါဒ်န့ၣ်န့ၣ် အဝဲခါန့ၣ် ခါန့ၣ်န့ၣ် စအ့, တၢ်လၢစအ့န့ၣ်န့ၣ် ဘၣ်လီၤဒီးတၢ် မၤဂ့ၤထီၣ်သွံၣ်ထံကလံၤစိးဃီဒီး မၤစံးတၢ်ဃူတၢ်ဃာ်လၢခီၣ်စူၣ်ပူၤမး, ခီၣ်စူၣ်ပူၤလီၤဆူ တၢ်အီၣ်တၢ်အီအကျိၤန့ၣ် အဝဲဒၣ်မၤစံး တၢ်ဆူးတၢ်ဆါ ပတၢ်မုာ်ဘၣ်တမုာ်ချါထါန့ၣ် ပအီၣ်ဒီး ပတခါန့ၣ် ပမ့ၢ်အီၣ်ဒီး ပတဘၣ် COVID နီတဂၤ ဘၣ်ဆၣ် ယတဘၣ် COVID နီတခီဘၣ်. ယတဘၣ် COVID န့ၣ် မ့ၢ်ဘၣ်တမုာ်ဒိၣ်ဒိၣ်ဆံးဆံးန့ၣ် ပအီၣ်စအ့, စအ့န့ၣ် အဝဲဒၣ် အမၤစံးတၢ်ဃာ်လၢပခီၣ်စူၣ်မး. အံၤခါန့ၣ် စကၠီ, မ့ၢ်စကၠီခါန့ၣ်န့ၣ် တလိၣ်ပတဲရါဘၣ် စကၠီန့ၣ်အဘီ ပသ့ၣ်ညါကိးဂၤလီၤ. စကၠီန့ၣ်အဘီခီန့ၣ်န့ၣ် နဟံးနတ့ၢ်လီၤလၢတၢ်စူၤအပူၤဧါ နတမ့ၢ်အခီဒီး နအီၣ်ကဲကစံၣ်စ့ၢ်, နကျဲလီၤအထံ, ဒီးနအီၣ်န့ၣ်ဒၣ်ဝဲ တၢ်ပူလီၢ်ပူတ့ အိၣ်လၢနပူၤမး, အဃိန့ၣ်အဝဲဒၣ် ကယၤဘျးက့ၤတၢ်ဆူးတၢ်ဆါတၢ်ပူလီၢ် လၢ တၢ်ပူလီၢ်လၢဘ့ၣ်ခိၣ်စ့ၢ်ကီး, တၢ်ပူလီၢ်လၢဘ့ၣ်ခိၣ်န့ၣ် ယၤဘျးစ့ၢ်ကီး, နီၢ်နီၢ်န့ၣ် နကနၢ်ပၢၢ်တၢ်ခီလီၤ. အံၤခါန့ၣ် စညါစၢ်, စညါစၢ်ကမူၣ်, စညါစၢ်ကမူၣ်န့ၣ်န့ၣ် နကျဲလီၤထံ, အီၣ်ဒ်သိးထံချီမး, ပှၤမုၣ်ကီကလဲၤလၢစိၤတဂၤအိၣ်ဒီး ယတဲစ့ၢ်ကီးဒီး ဝဲတၢ်တဲဒၣ် နတမၤလၢ capsule လီၤ, မၤတပျုာ်ဖိတပျုာ်ဖိ, ယတဲမ့ၢ်မၤန့ၣ် အပှ့ၤကဒိၣ်ထီၣ်ဒီး နမ့ၢ်ဟံးအီၤဒီးဒၢသီန့ၣ်န့ၣ် အပှ့ၤဘၣ်မး, ခဲလၢာ်န့ၣ် တဒၢန့ၣ် 70 မး, ပဆါတဒၢ 70, အဃိန့ၣ်န့ၣ် 70 န့ၣ် ပဆါန့ၣ်န့ၣ် ကဲထီၣ်တၢ်စူၢ်တၢ်စွဲလၢကကဲထီၣ်လၢတၢ်ဖံးတၢ်မၤကရၢ တၢ်ဖံးတၢ်မၤပစူၤအီၤမး. အဃိန့ၣ်န့ၣ် နမ့ၢ်လၢ capsule တဖျၢၣ်တဖျၢၣ်န့ၣ်န့ၣ် တၢ်တခါန့ၣ် ပှၤန့ၣ်န့ၣ် တၢ်ဘၣ်ဖျၢၣ်ဘူးလၢဒီကစၢ်မး, အဖျၢၣ်ဒီကစၢ်န့ၣ် အပှ့ၤန့ၣ်ကဒိၣ်ထီၣ်ဒီးန့ၣ် လၢဒီပီၢ်လီၤ ယဆိကမိၣ်, အခီပညီနဟံး capsule နီၤ, ကစံၣ်အဒၢးခါန့ၣ် နကတ့ၢ်လီၤန့ၣ် မ့ၢ်လီၤနကမၤန့ၣ် နမ့ၢ်နဟံးတ့ၢ်သးအပှ့ၤဘၣ်မး ပ 70 ဘၣ်, ပမ့ၢ်တ့ၢ်လီၤ capsule လီၤန့ၣ် လၢတၢ်တခါန့ၣ်န့ၣ် တၢ်ဘၣ်က့လၢတပီၢ်ခံပီၢ်ဂီၤနီၤ. ခါန့ၣ် ကါဖဲမး, ကါဖဲခါဆူကါဖဲန့ၣ် ဘၣ်သ့ၣ်ညါဂီၤဂၤလီၤ, ပှၤလၢအီၣ်ကါဖဲဝံၤဖဲမူန့ၣ်သ့ၣ်ညါလီၤ. အံၤခါန့ၣ် ဝါ တၢ်ဘီဆံၣ် လဲၣ် ထံဆံၣ်ကံ ထံကံၣ်ကံ ထံဆံၣ်ကံ ဝဲ ယကဟဲအိၣ်လၢဟဲဃ့ဟဲဟးစးနငါဒီးဟဲအီၣ်စ့ၢ်ကီးစ့ၢ်, ခါန့ၣ်တပီၢ်စဲးဆံ, ခါန့ၣ်ဟုသး, ဟုသးခါန့ၣ်န့ၣ် ပမ့ၢ်ဖီၣ်ပကဲထီၣ်က့ၤမ့ၤ, မ့ၤတခါခီပအီၣ်န့ၣ် ခါန့ၣ်နပၢလီၤဒီး တၢ်လၢယတဲတ့ၢ်မဟါဘျီလံနီၤ, တၢ်လၢဘု, ပှၤကညီကိးလၢဘု, ဘုန့ၣ် ကိးဘုဘ့ၣ်မး, ဘုအထူၣ်, ဘုအဘ့ၣ်, တုၤလၢပမၤကဲထီၣ်ဘၣ်ဘျီန့ၣ် ပမ့ၢ်မၤဃဲဘ့ၣ်ခါန့ၣ် ပကိးလၢဟုသး, ပကိးလၢဟုသး, တုၤနဖီမံဘျီန့ၣ် ပကိးလၢမ့ၤ, အဃိန့ၣ်တၢ်တခါဃီလီၤ. တၢ်လၢဘုန့ၣ်န့ၣ် ကဲ တၢ်တခါလၢအအိၣ်ဒီးပှၤကညီမး, နလဲၤကွၢ်လၢပှၤကညီဒၢးကိးဖျၢၣ်ဒဲးနီၤ, ပှၤကညီလၢခံလၢပျၢၤလၢဆၢကတီၢ်ခဲအံၤန့ၣ် ဒၢးကိးဖျၢၣ်ဒဲးန့ၣ် အိၣ်ဒီးဘုဖီ, တၢ်လၢပှၤကညီဒ်သိးယတဲတမဟါန့ၣ်, မ့ၣ်အူမ့ၢ်လီၤဖံး, electric ไฟฟ้า မ့ၢ်လီၤဖံးန့ၣ်န့ၣ် ပအီၣ်လၢဘီမုၢ်မုၢ်နၤတၢ်နါလီၤ. ဘၣ်ဆၣ်ပဝဲဒၣ်ပကၠိခိၣ်န့ၣ် ပဘုဖီကိးဂၤလီၤ. အဃိန့ၣ် ပဆူဘုဖီဘုစ့ဒံး, ပဘုအီၣ်အိၣ်ဒံး, အဃိန့ၣ် ဘၣ်ဆၣ်လၢဆၢကတီၢ်ခဲန့ၣ် လီၤမၢ်ယီၤနီၤ. အဃိန့ၣ် တခါတခါန့ၣ်န့ၣ် ဟုသးတခါန့ၣ် တမ့ၢ်ဟုသးဒ်သးအဝၤဘၣ်မး, အကဲဟုသးလၢ နမ့ၢ်လဲၤလၢပတဲ ကဲလၢအစံးဘုမး, အဃိန့ၣ် အဝဲဒၣ်န့ၣ် အမၤဃံဝဲဒၣ်အဘ့ၣ်ဂီၤဂီၤကဲ လီၤမၢ်ခဲလၢာ်လီၤ. ဘၣ်ဆၣ်အံၤခါန့ၣ်န့ၣ် အဝဲမၤပိာ်ဖးဝဲအဘ့ၣ်ဝံၤလီၤန့ၣ်န့ၣ် အစလီၤ အစလီၤတခါခီလၢအဂီၤဂီၤန့ၣ်အိၣ်ဒံးမး, အဃိန့ၣ်န့ၣ် အစလီၤ, ဟုသးခါန့ၣ် အိၣ်ဒီးစလီၤ အဃိန့ၣ် ကဲ vitamin, vitamin ဖးဒိၣ်န့ၣ်တခါမး, ဘၣ်ဆၣ်နမ့ၢ်လဲၤလၢပှၤ လီၢ်ဖးဒိၣ်န့ၣ်န့ၣ် အဃိန့ၣ်န့ၣ် မၤကွၢ်ဝဲခဲလၢာ်လီၤ. အဃိစလီၤခါန့ၣ်တအိၣ်လၢၤဘၣ်, ခါန့ၣ်အိၣ်ဒံးခဲလၢာ်မး, အဃိန့ၣ် ကဲ vitamin ဖးဒိၣ်တခါ, အန့ၣ်လၢပဝဲဒၣ်ပှၤကညီတၢ်ပျံၤတၢ်ဆါ, အဃိန့ၣ်လၢ တဂီၤညါမး, တၢ်လၢကဲဒီးတဲဒီးတပုၢ်ဒီးဝဲ ပှၤလုၢ်ပှၤညီ, အဃိန့ၣ် ဆိသးပှၤလုၢ်ပှၤညီန့ၣ် ပအိၣ်ဝဲဒၣ် ခံဖုသၢဖု, ခံတီသၢတီလွံၢ်တီ, တတီန့ၣ်န့ၣ် တနီၤန့ၣ် အဝဲဒၣ်အိၣ်လၢထံချၢကီၢ်ချၢနီၤ တဘျုးကီၢ်ညါ, ပတဲပှၤကညီပဘၣ်ဆိၣ်ဂ့ၤဘၣ်ဆိၣ်ဘၣ်န့ၣ် အိၣ်တဘျုးကီၢ်ညါ, ဒီးတနီၤန့ၣ်န့ၣ် မဟါတနံၤ, မဟါတနံၤန့ၣ် ကၠီစရၣ်တဂၤ, အဝဲဒၣ်မံၤလၢမူ မူဘျဲဧါ, မူဘှဲဧါ, အဝဲဒၣ်ဒီးစးအိၣ်လၢဝ့ၢ်တကူၣ်, စးလၢဝ့ၢ်တကူၣ်န့ၣ် စးကနၣ်ပတၢ်ကစီၣ်က့ၤနီၤ, ဒီးဘၣ်ဘျီဘျီ စးကနၣ်ပှၤကညီတၢ်ကစီၣ်တပီဘူးဘၣ်, လီၤပျံၤက့ၤတဲဒၣ်, လၢပဒိၣ်ပပှၢ်အခီ မ့ၢ်ပှၤစုခိၣ် စုစ့ၣ်တဖၣ်န့ၣ်န့ၣ် မၤတံာ်တာ်ပှၤက့ၤတဲဝဲဒၣ်န့ၣ်, အဝဲတခါန့ၣ် အဝဲဒၣ်မၤလၢ အမၤတၢ်စုစ့ဘၣ်ဃးလၢမၤတၢ်တ့နါက့ၤကျီမး, တ့နါက့ၤကျီ ပှဲၤမ့ၢ်ဂ့ၤ, မၤတခါတခါတခါမး အဝဲဒၣ်လၢဖးဒၣ်လၢပတဲ နစုအလီၢ်လီၢ်န့ၣ်, ကဲတၢ်လီၢ်လၢတၢ်လီၢ်လံၤဖီဃာ်အလီၢ်မး လၢဖးဝဲဖးလီၤန့ၣ် မ့ၢ်စရၣ်စမၤပှၤလၢခံလၢပျၢၤ ပှၤဟဲကွၢ်ဒီးတၢ်အလီၢ်မး, အဃိန့ၣ်န့ၣ် အဝဲဒၣ်မၤန့ၣ် အဃိန့ၣ် ပှၤကညီန့ၣ် အိၣ်လၢဝ့ၢ်တကူၣ်န့ၣ် တၢ်ကူၣ်ဘၣ်ကူၣ်စ့ရၣ်အိၣ်က့ၤ, ဒီးတနီၤထီၣ်န့ၣ်န့ၣ် အိၣ်လၢယိၤကီၢ်, အိၣ်လၢယိၤကီၢ်ကျါ ပဆဲးကျိးလီၤစါမးနံၤလီၤ, တနံၤဒီးတနံၤန့ၣ် တဲတကဲလၢၤက့ၤဘၣ်, ပဆၣ်ဒီး ကဲတၢ်ရ့လိာ်မုာ်လိာ်သး တဲစ့ၢ်ကီး, အဃိန့ၣ်န့ၣ် ဖဲမဟါတနံၤန့ၣ်န့ၣ် ပတဲလီၤက့ၤစး ပကမၤဂ့ၤထီၣ်က့ၤ office ဖဲနီၤ, office ခါန့ၣ်န့ၣ် အဝဲ ပှၤကိးလၢဆ့ၣ်နီၤ ပှၤလၢအဒိမး, ပှၤလၢအဒိ ဖဲလီၤန့ၣ် ပမၤထီၣ်က့ၤ office ဖဲလီၤန့ၣ်န့ၣ် တၢ်ဖးလံာ်ဖးလဲၢ် တၢ်ဖံးတၢ်မၤအလီၢ်ဖဲ တၢ်လီၢ်ခုၣ်သးဖဲ တၢ်လီၢ်တပီၣ်လဲၣ်စ့ၢ်ကီးဘၣ်, ဘၣ်ဆၣ်ဒီးဟဲစ့, ဟဲဃ့ဟဲဟးအိၣ်ပှၤစ့, ဖဲဒၣ်န့ၣ်ဒီး ပမၤဒီးတၢ်ပှ့ၤတၢ်ဆးအလီၢ်ဖဲနီၤ, အဃိဒီးပှၤလၢ လိၣ်ဘၣ်သ့ၣ်တဖၣ်န့ၣ်ဒီး ကဆဲးကျိးဒီးပှၤဒ်န့ၣ်, ဆဲးကျိးဒီးပှၤန့ၣ် စ့ၢ်ကီးဖျိလၢ Facebook န့ၣ်လီၤ, အဃိန့ၣ် နသ့ၣ်ညါလီၤ. ဝံၤလီၤန့ၣ်န့ၣ် ဆၢကတီၢ်ခဲန့ၣ် ပမၤက့ၤဒီးဒ့မဲာ်ညါ, ပကမၤဒီးပာ်ဖးတၢ်အလီၢ် တခါတခါတခါဝံၤလီၤန့ၣ်န့ၣ်, လၢခံန့ၣ်န့ၣ် ကစၢ်ပတဲန့ၣ်န့ၣ် ဒီပုၢ်ဒီဝဲၢ်တနီၤ လၢသူၣ်အိၣ်သးအိၣ် အစၢဒီပုၢ်ဝဲၢ်လၢ လီၤဒ့လီၤတီၤ, ပှၤကညီလၢယိၤကီၢ်မ့ၢ်ဂ့ၤ လၢကီၢ်ဆၢမ့ၢ်ဂ့ၤ, ပှၤဘၣ်နးဘၣ်ဖှီၣ်အလီၢ်တတီၤဂ့ၤတီၤဂ့ၤ, အဃိန့ၣ်န့ၣ် ပမၤန့ၢ်တၢ်အလီၢ်မး, တၢ်ကံၢ်ဘူၣ်ကံၢ်ညါအလီၢ်, ဒီး ဒ်သိးလံာ်လဲၢ်လၢပကဟ့ၣ်မၤစၢၤဖိဒံဖိသၣ်အဂီၢ်, ဒီးကသံၣ်ကပၤမး ကသံၣ်ကပၤအဂီၢ်န့ၣ်န့ၣ် ပမၤန့ၢ်အလီၢ်တခါတခါတခါဝံၤလီၤန့ၣ်, တုၤလၢ ပဖးအလီၢ်ဒ်န့ၣ် တုၤလၢတၢ်လိၣ်ဘၣ်မ့ၢ်အိၣ်လီၤန့ၣ် ပကလဲၤဆူလဲၤဆူလီၤဒီး ပလဲၤဆှၢအီၤဒ်န့ၣ်လီၤ. အဃိန့ၣ် ပှၤလၢသူၣ်အိၣ်သးအိၣ် ဟ့ၣ်မၤစၢၤန့ၣ် ကအိၣ်က့ၤ, ဒီးပှၤလၢ သ့ၣ်ညါတၢ်လီၤဒ့လီၤတီၤအလီၢ် တၢ်ကီတၢ်ခဲအလီၢ် တၢ်ကိၢ်တၢ်ဂီၤကဲထီၣ်အလီၢ်န့ၣ်ဒီး လၢခံဒီးကဆဲးကျိးဒီးပှၤကဟဲဟံးန့ၢ် ကဟံးန့ၢ်တၢ်ဖိတၢ်လံၤလၢပှၤ တၢ်လၢပမၤစၢၤစ့န့ၣ်မး, အဃိန့ၣ် တခါ, ဝံၤဒီးတခါန့ၣ်န့ၣ် လၢဆၢကတီၢ်ခဲမး ပမ့ၢ်ကွၢ်လၢတၢ်ကစီၣ်, တၢ်ကစီၣ်န့ၣ်ရၣ်, ပတဲတၢ်ကစီၣ်န့ၣ်ရၣ်လီၤ ယကွၢ်, လၢအတက့ၢ် ယကနၣ်တၢ်ကစီၣ်လၢ တၢ်ကတိၤတဂၤတဂၤမး, ဘၣ်ဘျီဘျီကတိၤလီၤန့ၣ် တလီၤဂာ်လၢကဲတၢ်ကစီၣ်လၢၤဘၣ်, အကဲလၢတၢ်ကတိၤ, တၢ်ကတိၤအ့ၣ်လိာ်သးမး, အန့ၣ်ဂၤတဲ, တဲစၢ်ဝံၤ, နကွၢ်မုၢ်ဆ့ၣ်ထီၣ်န့ၣ်ဂၤန့ၣ် တဲခိၣ်ခံဒၣ်န့ၣ်ဂၤ, အံၤဂၤန့ၣ်တဲခိၣ်ခံဒၣ်ဝံၤ န့ၣ်ဂၤတဲခံန့ၣ် အဃိန့ၣ်, အန့ၣ်န့ၣ် ပတကိးလၢတၢ်ကစီၣ်ဘၣ်, အကဲ, ကဲတၢ်ဃုတုၤလီၤဆီတၢ်ကမၣ်ဝံၤအ့ၣ်လိာ်သးမး အဃိန့ၣ်ဒီး တမ့ၢ်တၢ်ကစီၣ်, တၢ်လၢတၢ်ကစီၣ်န့ၣ်န့ၣ် ယဆိကမိၣ်သး ဒ်ပသ့ၣ်ညါနၢ်ပၢၢ်န့ၣ်န့ၣ် ခီညီဒ်သိး စူၢ်က့ၤသးပှၢ်တနီၤနီၤမး ဒီးတဲဒၣ်လၢအဘၣ်ဂ့ၢ်ဘၣ်ကျိၤန့ၣ် ပကနၣ်ဒီးကဲဂံၢ်ကဲဘါ, ဒီး တဲဒၣ်လဲာ်လၢအဂ့ၢ်အကျိၤမး အဃိန့ၣ် တၢ်လၢပမၤတၢ်ကစီၣ်န့ၣ် တၢ်လၢ ပတဲတၢ်ကစီၣ်န့ၣ် တၢ်ဂ့ၢ်မနုၤလဲၣ် ပတဲလၢ เรื่องอะไร ပမ့ၢ်တဲလၢ เรื่องอะไร တကီၢ်ညါ ယကတဲဒီးမတၤလီၤ အဂ့ၢ်, တၢ်ဂ့ၢ်မနုၤလဲၣ်. ခံခါတခါန့ၣ် တၢ်ဂ့ၢ်လၢပကတဲန့ၣ် ဟဲကဲထီၣ်ဆၢကတီၢ်ဖဲလဲၣ်, တၢ်ဆၢကတီၢ်ဖဲလဲၣ် လၢတၢ်ဂ့ၢ်တခါန့ၣ် ဟဲကဲထီၣ်န့ၣ်, သၢခါတခါန့ၣ်န့ၣ် တၢ်ဆၢကတီၢ်ဖဲလဲၣ်ဒီး မုၢ်နံၤမုၢ်သီန့ၣ် ကဘၣ်လီၤတံၢ်န့ၣ် သၢခါတခါန့ၣ်န့ၣ် ကဲဒၣ် တၢ်လီၢ်ဖဲလဲၣ် ပဘၣ်တဲထီၣ်ဒ်အဖျါဖျါဆံးဆံး, တဂၤဒီးတဂၤလၢကဲတဲပှၤမၤတၢ်ကစီၣ်နၢ်ပၢၢ်လီၤ. ဒီးဘၣ်ထွဲဘၣ်ဃးဒီးမုၢ်ဂၤလဲၣ်, ဒီးဘၣ်ထွဲဘၣ်ဃးဒီးပှၤဆံးအါလဲၣ်. အဃိန့ၣ် တၢ်လွံၢ်ခါ ယဲၢ်ခါ ဃုခါ နွံခါနီၤ ကဘၣ်ထွဲဘၣ်ဃး တၢ်ဂ့ၢ်မနုၤလဲၣ်, ဆၢကတီၢ်ဖဲလဲၣ်, တၢ်လီၢ်ဖဲလဲၣ်, မတၤတဂၤလဲၣ်, ဒီး တၢ်ဟဲကဲထီၣ်သးခဲလၢာ်ခဲဆ့န့ၣ် ဘၣ်ထွဲဘၣ်ဃးဒီးမနုၤမတၤလဲၣ်, ဘၣ်ဃးဒီးကါဃီ ဘၣ်ဃးဒီးကဘီဃီ ဘၣ်ဃးဒီးကျိဃီ ဘၣ်ဃးဒီး တၢ်ဂ့ၢ်တၢ်ကျိၤမး အဃိန့ၣ် တုၤလၢကတၢၢ်န့ၣ် ပတဲတၢ်ကတိၤကျၢၢ်ဂ့ၤန့ၣ် ကဘၣ်အိၣ်မး အန့ၣ်ပတဲပမၤတၢ်ကစီၣ်, ဆိသးပှၤတဂၤတဂၤလၢကတိၤတၢ်ကစီၣ်န့ၣ် ကနၢ်ပၢၢ်လီၤ. အဃိန့ၣ် တမ့ၢ်လၢ ထံၣ်ထီၣ်ပှၤဂ့ၢ်တခါန့ၣ် တဲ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  တဲနါတဲကျံတဲဆီၣ်ဘံကါဘၢ တသ့ၣ်ညါခီၣ်ထံးခီၣ်ဘျိဧါ. အဃိန့ၣ် တၢ်ဒ်သိးန့ၣ်န့ၣ် အန့ၣ်ဂၤနၢ်ဟူကဒါ ပတဲကမီၣ်ဝဲ တဘၣ်သးန့ၣ်ဂၤကတိၤခိၣ်ခံဒီး ကတိၤခိၣ်ခံဒီး အန့ၣ်ဂၤတဘၣ်သးန့ၣ်ဂၤကတိၤခိၣ်ခံ လီၤဂာ်လၢ အကဲတအ့ၣ်လီၤ. ပဝဲဒၣ်တခီန့ၣ်န့ၣ် ပအိၣ်လၢစိကီၢ်န့ၣ်န့ၣ် ပကဲဒၣ်ပှၤကညီန့ၣ် ပတကတိၤဆဲးအုးဆဲးအဲၣ်လီၤစးန့ၣ်ဘၣ်. ကအဲၣ်ဒိးကအိၣ်လၢစိကီၢ် ကကတိၤ ကစ့ၢ်ကီးတဂၤ, ပှၤတဂၤဂ့ၤဂၤဂ့ၤ ကကွၢ်တမုာ် ကကတိၤအီၤဂ့ၤ ကကဆိၣ်အီၤ ထုအီၤ တိၢ်နၢ်စံၣ် တိၢ်နၢ်ကၠီတၢ်န့ၣ်, ပပအိၣ်တကီၢ်ဃီ ပအိၣ်နာ်က့ၤကီၢ်ကီၢ်နာ်က့ၤ ပသ့ၣ်ညါလီၤသးန့ၣ် ပကတိၤန့ၣ်တညီဘၣ်. မ့ၢ်ဒ်လဲၣ်တၢ်သိၣ်တၢ်သီ တၢ်လၢစိကီၢ်န့ၣ် အိၣ်ဒီးတၢ်သိၣ်တၢ်သီဘၣ်ဃးလၢ တၢ်စံးတၢ်ကတိၤလၢ တိၤဆီဘံကါဘၢလီၤစး, တိၤဆဲးအုးဆဲးအဲၣ်လီၤစးန့ၣ်န့ၣ် ပဃု ပမၤကမၣ်လီၤစးန့ၣ်န့ၣ် တၢ်သိၣ်တၢ်သီအိၣ်ဝဲဒၣ်, တၢ်သိၣ်တၢ်သီပၢပှၤ, အဃိန့ၣ်န့ၣ် တၢ်စံးတၢ်ကတိၤတၢ်တမ့ၢ်တတီသ့ၣ်တဖၣ်န့ၣ် ပကတိၤညီညီတညီတသ့ဘၣ်. အဃိန့ၣ် တၢ်ကတိၤ ပကွၢ်တၢ်ကစီၣ်န့ၣ် ဘၣ်ဘျီကီဘျီန့ၣ် ပဆိစးအဲၣ် ဒီပုၢ်ဝဲၢ်တဂၤကတဲတၢ်ကစီၣ်ဒီး တိၢ်စူၣ်ဖီစးကနၣ်မုၢ်နီၢ်ယဲဒီး တဲတတဲနဟံးအခီၣ်ထံးခီၣ်ဘိတဘၣ်ဘၣ်. ဘၣ်ဘျီဘျီဒီးအမၤဂ့ၤစးန့ၣ်န့ၣ် ဝံၤန့ၣ်တၢ်ကတိၤန့ၣ် တမ့ၢ်တၢ်ကတိၤ တမ့ၢ်တၢ်ကတိၤကဒဲကဒဲဘၣ်. ကဲတၢ်ကတိၤတိၤဟးဂီၤခိၣ်နၢ်စူၢ်က့ၤသးပှၢ် စဲဒၣ်န့ၣ် ပှဲၤဒၣ်န့ၣ်န့ၣ် ပဘၣ်နၢ်ပၢၢ်မး. ပအိၣ်လၢစိကီၢ်န့ၣ်န့ၣ် ပကွၢ်လၢ ပကဖိလီၤ ပကတိၤအီၤက့ၤဃီန့ၣ် ပကတဲထီၣ် ပဒိၣ်ပပှၢ် ဒ်သိးပကၠီၣ်တဲၣ် ပဒိၣ်ပပှၢ်ပတဲစ့ ဒ်တၢ်ကစီၣ်ပၢၢ်ဒ်န့ၣ် ပသ့ၣ်ညါန့ၣ် ပတဲအီၤစ့ ဘၣ်ဆၣ် တၢ်စံးကတိၤစီၤတုၤလၢတၢ်တမ့ၢ်တတီဟီန့ၣ် တမ့ၢ်ဘၣ်. အဃိန့ၣ် ပတဲတသ့စ့ၢ်ကီးဘၣ်. အဃိန့ၣ်န့ၣ် ဘၣ်ဘျီဘျီန့ၣ်န့ၣ် မ့ၢ်ဒၣ်ပပှၤကလုာ်ပှၤကညီန့ၣ် ဆိစါဒီး ပနၢ်ပၢၢ်လီၤ. ဒီးဝဲပှၤကလုာ်ပှၤကညီန့ၣ် အိၣ်ဒီးခိၣ်ဒီးနၢ် ပှၤကန့ၣ် တၢ်မ့ၢ်တၢ်တီတလဲၣ် တမ့ၢ်တၢ်မ့ၢ်တၢ်တီတလဲၣ် ယတသ့ၣ်ညါအီၤနၤ. အဃိန့ၣ် လဲၤန့ၢ်တၢ်ကစီၣ်ဖဲလဲၣ် နၢ်ဟူလၢ သုးက့န့ၣ် တၢ်ကဲထီၣ်စးဒ်န့ၣ်န့ၣ် မၤစးတမံၤ, နၢ်ဟူသုးက့န့ၣ် ကဲထီၣ်စးမၤတမံၤ, ဘၣ်ကတဲဒၣ်လၢ ပှၤတဂၤန့ၣ် အသးပာ်ဃုာ်ဒီးပစီၤဃာ်, သးပာ်ဃုာ်ဒီးစိဒိၣ်ဃာ်, သးပာ်ဃုာ်ဒီး ဘၣ်လီၤန့ၣ် အကဲတၢ်ကတိၤတခါန့ၣ် နဟံးန့ၢ်အထံ အသံအခး တၢ်ကတိၤန့ၣ် ခီၣ်ထံးခီၣ်ဘိန့ၣ် ဖဲလဲၣ်ဖဲလဲၣ် နတတဲထီၣ်ဘၣ် မတၤဂၤလီၤဆှၢနတၢ်ကစီၣ်. အဃိန့ၣ် တၢ်လၢ ပမၤတၢ်ကစီၣ်လၢကတိၤဒီးတၢ်လၢတၢ်မ့ၢ်တၢ်တီန့ၣ် မ့မ့ၢ်လၢပှၤတဂၤမၤတၢ်ကစီၣ်န့ၣ် အဃိန့ၣ် ကဘၣ်တဲထီၣ်ဒီးတၢ်ဂ့ၢ်တၢ်ကျိၤခီၣ်ထံးခီၣ်ဘိ တၢ်လီၢ်တၢ်ကျဲ တၢ်ဆၢကတီၢ် တၢ်ဘၣ်ထွဲဘၣ်ဃးဒီးမတၤတဂၤမတၤတဂၤနီၤ အဃိန့ၣ် ကဘၣ်တဲထီၣ် ယကွၢ်တဘျုးဂၤလၢ သုးက့သးပှၢ်လၢကတိၤဒီးမး အဃိန့ၣ် ယကွၢ်တၢ်ကစီၣ်န့ၣ် အဃိန့ၣ် တဲထီၣ်ဒီးတၢ်လီၢ်တၢ်ကျဲ တၢ်ဆၢတၢ်ကတီၢ် နၣ်ရံၣ် လၢတၢ်ကဲထီၣ်စး တၢ်ကစီၣ်ပၢၢ်ထီၣ် ဟဲပၢၢ်လၢမတၤလဲၣ်တၢ်လီၢ် အန့ၣ်တခါ မ့ၢ်န့ၣ် ပကဘၣ် မ့မ့ၢ်လၢနမၤတၢ်ကစီၣ်အိၣ်ဒီးစန့ၤမး ပတဲလၢအိၣ်ဒီးစန့ၤလၢ တၢ်မၤတၢ်ကစီၣ်အလီၢ် ပတဲစီၤတၢ်ပမၤတၢ်ကစီၣ်န့ၣ် ဒ်သိး television နီၤ ဒ်သိး TV, radio အဃိန့ၣ်န့ၣ် အမ့ၢ်ဟဲပၢၢ်ဖဲလဲၣ်ဖဲလဲၣ်န့ၣ်န့ၣ် ခီညီနဘၣ်တဲထီၣ်က့ၤ ယနၢ်ဟူတၢ်ကစီၣ်ခါန့ၣ် ဟဲပၢၢ်လၢ BBC, CNN ဟဲပၢၢ်လၢ မတၤလီၤ ဟဲပၢၢ်ဖဲလဲၣ်ဖဲလဲၣ်မး အဃိန့ၣ်န့ၣ် ကဘၣ်ပၢၢ်လီၤ တမ့ၢ်လၢ နၢ်ဟူတၢ်ကစီၣ် မတၤဂၤတဲ မတၤဂၤတဲလၢ ဆိပၢၢ်စ့ဂၤတိၢ်နၢ်စံၣ်တိၢ်နၢ်ကၠိဘၣ်ဆၣ် တသ့ၣ်ညါခီၣ်ထံးခီၣ်ဘိဒီး အဃိန့ၣ် ပှဲၤခါပကနၣ်အီၤနၤဒီး တၢ်ခါကဲထီၣ်က့ၤ နတၢ်ဆိကမိၣ်မး နတၢ်ဆိကမိၣ်ဒ်န့ၣ်ဒီး နအိၣ်လၢထံချၢကီၢ်ချၢ နကတိၤလီၤတၢ်ဒီး နတစၢထီၣ်တၢ်ဖံးတၢ်မၤ ဟဲကဲထီၣ်ခီၣ်ထံး နကတိၤန့ၣ်န့ၣ် အဃိန့ၣ်န့ၣ် ပတဲကတိၤအသံခါတိၢ်ဘၣ် ဆိစါလၢ ဝဲဒၣ်န့ၣ်န့ၣ် ပကတိၤတၢ်လၢတၢ်ဖံးတၢ်မၤလၢပမၤစ့ၢ်ကီးန့ၣ် အိၣ်ဒီးခီၣ်ထံးခီၣ်ဘိ ဒီးပမၤတခါတခါန့ၣ်န့ၣ် တၢ်စံးကတိၤစီၤ တၢ်ဆီၣ်ဘံကါဘၢလီၤစါသ့ၣ်တဖၣ် ဒီးကတိၤကၠူကတိၤဆါလီၤစါန့ၣ် တၢ်ဒ်သိးန့ၣ် သုတအိၣ်ထီၣ်တဂ့ၤ. အဃိန့ၣ်န့ၣ် ဆိစါဒီး တၢ်ဂ့ၢ်တၢ်ကျိၤ ပတမ့ၢ်ဖိသၣ်လၢၤဘၣ် ပမၤန့ၣ် တနၢ်ပၢၢ်မတၤလဲၣ်တၢ်မၤ သံကွၢ်လီၤစါလိၤလိၤ သံကွၢ်လီၤစါ Facebook မ့ၢ်တအိၣ်ဒီး Line မ့ၢ်တအိၣ်ဒီး number phone နီၤ အိၣ်ဒီး သံကွၢ်အီၤကၢ်လီၤစါ တၢ်တခါန့ၣ် မၤသးတဂ့ၤလီၤ သံကွၢ်လီၤစါ ဘျီန့ၣ် ကတိၤထီၣ်က့ၤလၢ media ပူၤန့ၣ်န့ၣ် ဘၣ်လီၢ်ကျဲ တမ့ၢ်လၢ နၢ်ဟူပတဲတတီၢ်ဖဲက့ၤတဲတီၢ် တၢ်လၢပှၤကမီၣ်န့ၣ် အမၤသးဒ် ယဟဲဒိး ယနၢ်ဟူပှၤတဂၤန့ၣ် အကမီၣ်နီၤ ယကတဲ လၢကၠီကီၢ်ဒိၣ်လၢဆံကမီၣ်န့ၣ် ယလဲၤတဲက့ၤပှၤတဂၤန့ၣ် ယကတဲက့ၤနၤ ဘၣ်ဆၣ် တဲက့ၤအနီၢ်ကစၢ်တဂ့ၤအီၤ အန့ၣ်ပတဲဒ်န့ၣ်ကိးဂၤဖးလီၤ ဘၣ်ဆၣ်တုၤဒၣ်လၢယတဲက့ၤပှၤတဂၤန့ၣ် အဝဲလဲၤမ့ၢ်လဲၤတဲကၠီကီၢ်ဒိၣ်လၢဆံန့ၣ် ယတဲက့ၤနၤအီၤ မ့ၢ်တၢ်ဘၣ်တဲယတဲက့ၤနၤဘၣ် မၤသးဒ်န့ၣ် ကိးတီၤဖးလီၤ ကိးဂၤဖးလီၤ တၢ်လၢပှၤကမီၣ်န့ၣ် အဃိန့ၣ် မ့မ့ၢ်တၢ်မ့ၢ်တၢ်တီခီန့ၣ်န့ၣ် ယနၢ်ဟူလၢကၠီကီၢ်ဒိၣ်လၢဆံတဲတဘၣ် စးန့ၣ် ယသံကွၢ်တၢ်စဲ အဃိန့ၣ် မ့ၢ်လၢတၢ်တမ့ၢ်တတီအဃိန့ၣ်န့ၣ် တဘၣ်တဲဂၤနီၢ်ကစၢ်ဘၣ်အီၤ န့ၣ်န့ၣ် ကိးဂၤဖးလီၤ ဒီး ယလဲၤနၢ်ဟူဖဲလဲၣ် ဝဲယလဲၤနၢ်ဟူပှၤတဂၤ တဲကစၢ် ဘၣ်ဆၣ်ယတတဲကနၤဘၣ် အန့ၣ်တခါ ယနၢ်ဟူကၠီကီၢ်ဒိၣ်လၢဆံန့ၣ် မၤသးဒ်န့ၣ်လီၤ တဘၣ်တပူၤဒီး နကတဲကနၤ မ့ၢ်ကဒီးထါလၢတဲကနီၢ်ကစၢ်ဘၣ်, အဝဲတခါဟံး ထီၣ်ဒီး ဆံန့ၣ် ကတဲကနၤ မ့ၢ်ကထါဘၣ်တဲ ထါဘၣ်တဲလၢ ထါဘၣ်တဲလၢ ယတဲကနၤဘၣ်, အဃိန့ၣ်အလဲၤန့ၣ်မး, အဃိန့ၣ်မ့ၢ်တၢ်တမ့ၢ်တတီဘၣ်, မ့မ့ၢ်တၢ်မ့ၢ်တၢ်တီန့ၣ်အဃိန့ၣ် ယတဲကနၤ ယလဲၤနၢ်ဟူဒၣ်လဲာ် ယဘၣ်စံးကွၢ်လၢနီၢ်ကစၢ်, ယလဲၤနၢ်ဟူလၢ ယဘၣ်စံးကွၢ်လၢနီၢ်ကစၢ်ဖဲလီၤန့ၣ် အနီၢ်ကစၢ်ခီန့ၣ် နၢ်ဟူဝဲလီၤန့ၣ် တခါ ယလဲၤနၢ်ဟူဖဲလဲၣ်, ယလဲၤနၢ်ဟူလၢမဲာ်နီၢ်တဂၤန့ၣ် ဝဲကၠီတဂၤန့ၣ် တဲကစၢ်, နဲန့ၣ်တဲစၢ်န့ၣ်, အမ့မ့ၢ်တမ့ၢ်တမ့ၢ်ဒီး, အမ့ၢ်နစံးကွၢ်တၢ် တမ့ၢ်ခီ ယတတဲနီတဘျီဘၣ် တၢ်ခါန့ၣ် တမ့ၢ်တၢ်မ့ၢ်တၢ်တီ, ခီ ဘၣ်တဲ clear လၢအိၣ်လၢစူၢ်က့ၤသးပှၢ်အတီမး, လၢစူၢ်က့ၤသးပှၢ်အတီ မ့ၢ်တၢ်ဖံးတၢ်မၤအတီ, တမ့ၢ်လၢနၢ်ဟူအဘၣ်ကဲတဘၣ်ကဲဘျီ block Facebook, နဲဂၤန့ၣ်တဲ ခါယကနၣ်တဘၣ်ဘျီ တဆံ block Facebook, အဃိန့ၣ် တမ့ၢ်ဒ်န့ၣ်ဘၣ်, ယဲဒၣ်ခီန့ၣ်န့ၣ် ကၠိဒီး တၢ်လၢပှၤတဂၤတဂၤန့ၣ်န့ၣ် တဲသးမ့ၢ်တဘၣ်တကိးဧါ တမ့ၢ်ခီ တၢ်ဘၣ်တဘၣ်လၢတၢ်ဖံးတၢ်မၤအကျိၤမး တၢ်တခါန့ၣ်လၢ ပနီၢ်ကစၢ်အဂီၢ်န့ၣ် ယမ့ၢ်နၢ်ဟူတၢ်တဘၣ်တကိး ယစံးကွၢ်လၢနီၢ်ကစၢ်လီၤ. နလဲၤနၢ်ဟူကဂ့ၢ်ကကျိၤခါန့ၣ်ဖဲလဲၣ်. ဝံၤဒၣ်န့ၣ် နနၢ်ဟူတၢ်မ့ၢ်တမုာ်ဒီး နစံးကွၢ်ယၤလီၤ စ့တၢ်မီၤလီၤ. အဂၤတၢ်တခါဒၣ်န့ၣ်န့ၣ် မ့မ့ၢ်လၢတၢ်ခံခါတခါ တမ့ၢ်လၢယနီၢ်ကစၢ်တဂၤအဂီၢ်ဘၣ်, လၢတၢ်ဖံးတၢ်မၤအကျိၤ ယဟဲဒီးကၠိ ခဲန့ၣ်န့ၣ် ယက့ၤမၤဒီးဒီပုၢ်ဒီဝဲၢ်ဒီးပှၤလုၢ်ပှၤကညီ, နမ့ၢ်တနၢ်ပၢၢ်တမံၤမံၤဘၣ်, နမ့ၢ်ဒီးစံးကွၢ်တမံၤမံၤဒီး နစံးကွၢ်လၢယၤန့ၣ် တလိၣ်လၢနဟးစံးကွၢ်ခီဆူၣ်ခီလံာ်လၢပှၤဂုၤပှၤဂၤဘၣ်. အဃိန့ၣ် ယဲဒၣ်ခီန့ၣ် ယကတဲကနၤလိၤလိၤ, အဃိန့ၣ် ဆၢကတီၢ်ခဲန့ၣ် မုၢ်ဂီၤန့ၣ် လၢမံၤကထၢမုၢ်ဂီၤန့ၣ် ပတဲစ့ၢ်ကီးတၢ်မၤလၢ ပ KTG ကျိမး အဃိန့ၣ် ပအိၣ်အဂၤ 20 ဘျဲၣ်, အဃိန့ၣ် တၢ်မ့ၢ်တဘၣ်မ့ၢ်တပှီၤမး အဃိန့ၣ်န့ၣ် တမံၤမံၤန့ၣ် ပစံးကွၢ်လၢယၤ စံးကွၢ်လၢယၤဝံၤလီၤန့ၣ် တၢ်ယဲန့ၣ် ကအိၣ်လၢ office မး, ကအိၣ်လၢ office န့ၣ်န့ၣ် ကကမၤတၢ်လဲၤမတၤလီၤတနံၤတနံၤန့ၣ် တၢ်စူးတၢ်ဆါတၢ်ဒိၣ်ဖိဆံးဖိဟဲကဲထီၣ်မး အဃိန့ၣ် ယတဲလၢခီၣ်ထံးလံ တၢ်မၤခဲလၢာ်ခဲဆ့န့ၣ်န့ၣ် ပဂုာ်ကျဲးစၢးစၢထီၣ်လၢအဘၣ်ဂ့ၢ်ဘၣ်ကျိၤ, နါဂ့ၤဘီဂ့ၤ, အီတိအီတိနာ်က့ၤ, တဘၣ်နီတမံၤဘၣ်, ဒီးပစၢၤထီၣ်ခီၣ်ထံး မ့ၢ်ဘၣ်ဂ့ၢ်ဘၣ်ကျိၤန့ၣ် ကလဲၤတၢ်ဖဲအသး, တၢ်မ့ၢ်တၢ်တီလီၤ. ဒီးဆၢကတီၢ်ခဲန့ၣ်န့ၣ် ပက့ၤအိၣ်ဖဲန့ၣ်တလါလံမး, ကန့ၢ်တလါဘၣ်, က့ၤအိၣ်ဖဲန့ၣ်တလါန့ၣ်န့ၣ်, ယကွၢ်လၢတၢ်တခါတခါတခါန့ၣ် ပဂုာ်ကျဲးစၢးဒီး တၢ်လၢအပူၤကွံာ်န့ၣ် အမၤသးဒ် တၢ်ပှၤလၢကမၤတၢ်ထီဘိန့ၣ်တအိၣ်မး, လီၤန့ၣ် ပကလဲၤပကက့ၤန့ၣ်န့ၣ် လီၤဆၢကီၢ်လီၤဆၢကီၢ်ရၢမး, ဒီးဘၣ်ဆၣ်ဒီးပက့ၤဒီး တမ့ၢ်လၢယမၤဘၣ်, ဖိဒိၣ်ခွါတဂၤ လၢဝဲကၠီထနိနီၤ ဝဲက့ၤဒီးဖဲန့ၣ်တနွံ အိၣ်န့ၣ်အိၣ်ဒီးခွဲးစ့ၢ်ခွဲးစူမၤကဆှဲကဆှီ ခဲန့ၣ်န့ၣ် နီၢ်ခွဲးစ့ၢ်နုာ်တၢ် တၢ်ထူဒၢထူလီၢ်နၤအိၣ်မး, အဃိန့ၣ် ပမၤက့ၤန့ၣ်ဘျီန့ၣ် လၢခံန့ၣ်န့ၣ် တၢ်လၢတၢ်လီၢ်တၢ်ကျဲတုၤပက့ၤမၤတၢ်လီၢ်န့ၣ် အိၣ်ဒီး တၢ်ပှ့ၤတၢ်ဆါလီၢ်မး, တၢ်ပှ့ၤတၢ်ဆါလီၢ် တခါတခါဒီး ခီညီတၢ်လီၢ်လၢပကဘၣ်အိၣ်ထီဘိမး, အဃိပကဘၣ်အိၣ်ထီဘိ တၢ်လၢနအိၣ်ထီဘိန့ၣ် ပှၤကညီန့ၣ်ဒီး အိၣ်ဒီးဒကိမီၤစ့ၢ်ကီးန့ၣ်တၢ် ပကဟဲဃ့ၢ်ဟဲဟးအီၣ်ပှၤ, ဒီးပဘၣ်မၤက့ၤတၢ်လီၢ်တၢ်ကျဲတခါခါလီၤဆ့ၣ်နီၤဃီ တၢ်တူၢ်လိာ်တဆံးတမှံၤအဂီၢ်ဃီ မ့ၢ်ထံနိ ပဟဲ ဒ်လုၢ်လၢ်ပလဲၤအိၣ်ပှၤဒီး ပလဲၤအိၣ်ပှၤဒီး ပလုၢ်အီၣ်ပှၤကၤဖဲဒီး ပဟဲအိၣ်ပှၤဒီး ပဘၣ်ဟ့ၣ်ဒုးအီၣ်ပှၤကၤဖဲတဘ့ၣ်ယဲ အဃိန့ၣ် ဒီးပမၤဒီးထံဒၢထံခွါ ဒီးစဘံၣ်လၢခီလီၤဘၣ်ဘျီဘျီဒီး ပဟဲဘၣ်က့ၤဘၣ်ဒီး တုၤလၢမုၢ်ဟါမုၢ်လီၤဘၣ်လီၤ အမ့ၢ်အထံဒ်တၢ်မး အဃိန့ၣ် တၢ်အံၤတၢ်ကွၢ်လီၤစးန့ၣ် ဆိစးကဘၣ်ခးထီၣ်ခီၣ်လၢ တစတဲာ်တစတဲာ်န့ၣ်မး ဝံၤဒီးန့ၣ် ဒ်မဲာ်ခိၣ်မဲာ်ညါ ဒီးပဟဲဒီးပဖးကါလီၢ်ဃီ မ့ၢ်စက့ၤတၢ်လီၢ်ဃီနီၤမး အဃိန့ၣ် ကဘၣ်အိၣ်အဃိန့ၣ် တၢ်ထုကၠူကွၢ်မဲာ်လီၤစး ဘၣ်ဘျီဘျီန့ၣ် တဲတဘၣ်ဒံးဘၣ် ဆၢကတီၢ်ခဲန့ၣ် ယက့ၤအိၣ်ဖဲတၢ်လီၢ်န့ၣ်န့ၣ် ဂိၤမီၤစ့ၢ်ကီးန့ၣ် အရၣ်ယဲမး ဒီးဘၣ်ဆၣ် အပူၤကွံာ်ယတတဲစဲးဒံးဘၣ် ယအိၣ်ဖဲန့ၣ် ပသ့ၣ်ညါဒီး ယလဲၤက့ၤလဲၤက့ၤန့ၣ် ဘၣ်ဆၣ် ပတသ့ၣ်ညါကအိၣ်ထီဘိဖဲမး ညါပၢ်ဒီး မ့ၢ်အိၣ်ထီဘိဒီး ပကသ့ၣ်ညါ သ့ၣ်ညါဖဲလီၤန့ၣ်န့ၣ် မုၢ်ဟါမုၢ်လီၤ ကမံးတံာ်တနီၤလီၤ ကမံးတံာ်တနီၤ အိၣ်ဒီးပိာ်မုၣ်ဒီးပိာ်ခွါဒီး အဝဲမၤဒီးဖဲကံၢ်မဲမး ဒီးအချုးအစ့ဒီးပတဲဘၣ်ဟဲဃ့ၢ်ဟဲဟး ဒီးမုၢ်ဂီၤန့ၣ် လၢနၣ်ရံၣ် 10 ဘျီန့ၣ် ဖါတံၢ်ထီဒံမး အဝဲဖိသၣ်တဲတၢ် ဖိဒိၣ်ဆံးဧၢ စးကၢ်လီၤတဂ့ၤ ဒီပုၢ်ဝဲၢ်တၢ်တဒူၣ်မး ကိးဝဲမံၤဒ်လဲၣ် လၢ မၤတၢ်လၢဘီကီ မၤလၢဘီကီဝဲဖဲဒၣ်န့ၣ် မၤတၢ် အမ့ၢ်ဘၢရၣ်ယဲမး အဝဲကဲ သုးခိၣ်စီၤဘးအူကၠံအကရၢ ဖိလံၤကရၢမး အဃိန့ၣ်န့ၣ် အဝဲဒၣ်မၤတၢ်လၢဘီကီန့ၣ် လၢ ชลบุรี นครปฐม นครนายก สมุทรสาคร အဝဲဒၣ်မၤတၢ်လၢပကီၢ် โรงงาน တခီ မ့တမ့ၢ် อุตสาหกรรม မး အဃိန့ၣ် အဝဲဖးတီၤစါကရၢန့ၣ် အဝဲ ပ တဘၣ်န့ၣ် တၢ်မ့ၢ်ချံမ့ၢ်စ့န့ၣ် ကဟဲဟးဂီၤပှၤ, ကဟဲဟးဂီၤပှၤ တဲမ့ၢ်ဂ့ၤလံ. အဃိန့ၣ် ပကရၢန့ၣ်န့ၣ် ပကးထီၣ်က့ၤလံာ်စီဆှံန့ၣ် ကးထီၣ်လၢ တၢ်ဒိၣ်ဖိဆံးဖိန့ၣ်န့ၣ် ပကသ့ၣ်ညါအါထီၣ်အါထီၣ်အါထီၣ်န့ၣ်န့ၣ်ဘျီန့ၣ်န့ၣ် ဒီးလၢဒီပုၢ်ဝဲၢ် တနီၤနီၤမ့ၢ် မဟါလီၤကီဆဲးကျိးစးဒီး ပုၢ်တဂၤ အဝဲဒၣ်ကဲ ပှၤကညီလၢမ့ၢ်စ့ၣ်အိၣ်န့ၣ်လီၤ. အဝဲဒၣ်လၢညါဒၣ် ထိၣ်မိၢ်လၢကံၢ်မဲ, ထိၣ်မိၢ်ကံၢ်မဲ လၢဖူ မ့ၢ်န့ၣ်လၢမၤလဲၤမၤက့ၤခဲန့ၣ် လဲၤစိာ်လိပှၤထိၣ်မိၢ်လၢအမဲရကၤမး, အဃိန့ၣ် တဲစ့ၢ်ကီးတၢ်ဒီးဟါလီၤခီက့ၤ, အဃိန့ၣ်န့ၣ် ဆိသး တနံၤတနံၤပတတဲတၢ်ဂ့ၢ်ကးဃၢၤဘၣ်, တနံၤတနံၤပဘၣ်တဲက့ၤပှၤကညီအဂ့ၢ်လီၤ. ကတိၤပှၤကညီအဂ့ၢ်အကျိၤ, ဒုးနၢ်ပၢၢ်က့ၤပှၤကညီအဂ့ၢ်အကျိၤ ဘျီန့ၣ် ဒ်သိးတၢ်မၤကလဲၤထီၣ်လဲၤထီၣ်န့ၣ် ပဘၣ်တဲဒီးပှၤကညီတၢ်လဲၢ်တၢ်ဆါ, တမ့ၢ်ပှဲၤဘၣ်, ဒီပုၢ်ဒီဝဲၢ်လၢအဂုၤအဂၤမး, အိၣ်ဒီးတၢ်ကူတၢ်ကၤ ဆ့ နံၣ်ဆ့ခိၣ်ဖိခီ တၢ်ကံၢ်ဘူၣ်ကံၢ်ညါလၢပှၤကညီတၢ်မး မ့ၢ်အိၣ်ဒီး လၢခံပမၤအါထီၣ် မၤဂ့ၤထီၣ် ဒီးတၢ်လီၢ်တၢ်ကျဲဒီး ပကမၤဂ့ၤထီၣ်က့ၤအီၤ, အိၣ်ဒီး ပဖး တၢ်လီၢ်တၢ်ဂ့ၤဂ့ၤဘၣ်ဘၣ် အိၣ်ဒီးမဲာ်ကလါန့ၣ် တၢ်ပဆိ တၢ်ပဆိဃာ်န့ၣ်မး တၢ်ပှ့ၤတၢ်ဆါ မ့တမ့ၢ်တၢ်ကံၢ်ဘူၣ်ကံၢ်ညါခီ မ့တမ့ၢ်တၢ်အီၣ်တၢ်အီန့ၣ်မး ပကမၤဂ့ၤထီၣ်ဒ်န့ၣ် န့ၣ်လၢတဆိကမိၣ်လၢကအိၣ်ဖဲ office ဒီး ကအိၣ်ဒီး office ဒီး ပဟ့ၣ်မူဟ့ၣ်ဒါလၢဘၣ်ဃးလၢတၢ်ဆဲးကျိးဒီး ဒီပုၢ်ဒီဝဲၢ်ပှၤလုၢ်ပှၤကညီ, အဃိန့ၣ် ပတဲစ့ၢ်ကီးဒ်န့ၣ် ထီဘိထီဘိနီၤ လၢတၢ်အဲၣ်တၢ်ကွံဒီးတၢ် ဆီလီၤသူၣ်လီၤသး ကီၢ်သူၣ်ကီၢ်သး မၤစ့ၢ်ကီး ပသရၣ်ဘံၣ်မး သရၣ်ဘံၣ်န့ၣ် ဟဲအိၣ်ပှၤက့ၤ, သရၣ်ဘံၣ်န့ၣ် အဝဲဒၣ် အကဲပှၤတဂၤလၢ ကဲပှၤဟ့ၣ်ကူၣ်ဟ့ၣ်ဖးတၢ်လၢဘၣ်ဃးလၢ ပီရီမး, အဝဲန့ၣ် အဝဲဒၣ်ကဲပှၤတဂၤလၢ ဒုးအိၣ်ထီၣ် KTG ခီၣ်ထံးခီၣ်ဘျိယဲလီၤ န့ၣ်နံၣ် 10 ညါယဲဒီး, အဃိန့ၣ် တဲစ့ၢ်ကီးဒီး ဖါတံၢ် ဖါကံၢ်စနါန့ၣ် ပတဲစ့ၢ်ကီးဒီး လၢတၢ် လၢပှၤကညီကဒိၣ်ထီၣ်လဲၤထီၣ်မး, အဃိန့ၣ် ဘၣ်ဃးလၢ ခိၣ်နၢ်ပှၤကညီန့ၣ် လၢခံခီန့ၣ်န့ၣ် ပကန့ၢ်ဘၣ်ခိၣ်နၢ်အါထီၣ်မး, အဃိန့ၣ် လၢတၢ်ဖံးတၢ်မၤအပူၤ တၢ်သုးတၢ်ကျဲၤအပူၤ ဒီးပှၤလုၢ်ပှၤကညီန့ၣ် ပှၤကူၣ်ဘၣ်ကူၣ်သ့ကအါထီၣ် ဒီးကန့ၢ်ဘၣ်တၢ်ခွဲးတၢ်ယာ် ဒီးကန့ၢ်ဘၣ် တၢ်ခွဲးတၢ်ယာ်မူဒါလၢတၢ်ပၢတၢ်ပြးအပူၤအါထီၣ်မး, အဃိန့ၣ်န့ၣ် မ့ၢ်ပတၢ်ဆၢမုၢ်လၢ်, အဃိန့ၣ် ပမၤဒီးပှၤကညီဂီၢ် တမ့ၢ်ဒီး ပမၤလဲၤအီၤတနံၤဂီၢ်တနံၤဂီၢ်ဒီး အီၣ်ဝံၤဒီးဝံၤန့ၣ်ဘၣ်, ဘၣ်ဆၣ် ပဘၣ်ဆိကမိၣ်လၢဖိလၢလံၤတဂီၢ်မီၢ်စ့ၢ်ကီးဒီး ပဘၣ်ဒုးအိၣ်ထီၣ်ပှၤကညီကရၢဝံၤလီၤန့ၣ် ပခိၣ်ပနၢ်, ခိၣ်ပနၢ်ဝံၤလီၤန့ၣ် ကန့ၢ်ဘၣ်တၢ်စိတၢ်ကမီၤ, န့ၢ်တၢ်စိတၢ်ကမီၤဒ်ထံကီၢ် ပဒိၣ်ပပှၢ်ဟ့ၣ်လီၤအဃိန့ၣ်န့ၣ် တၢ်စိတၢ်ကမီၤဒီး ပတဲအကါလၢသးပှၢ်လၢဟံၣ်ပူၤ ဒီးလဲၤဆူ ကီၢ်ရ့ၣ် ကီၢ်ဆၣ်, ကီၢ်ဆၣ်ကီၢ်ရ့ၣ် အတီထီၣ်တီထီၣ်မး အဃိန့ၣ်န့ၣ် ပဝဲဒၣ်ပှၤလုၢ်ပှၤကညီကဘၣ်အါထီၣ်ဒ်န့ၣ် တမ့ၢ်လၢ ပမၤဒီးတဂၤဒီးဝဲကရၢတဂၤကရၢ တၢ်ကရၢအါကရၢန့ၣ် ဖးဖှိၣ်ဒီးသး, ဖးဖှိၣ်ဒီးသး သးဝံၤလီၤန့ၣ် ကစဲးပှၤကညီန့ၣ် ပဃုဒီး ဆၢကတီၢ်ခဲန့ၣ် လၢဒီပုၢ်ဝဲၢ် ပပှၤကလုာ်ပှၤကညီန့ၣ် စီၤစီၤန့ၣ်တဂၤဒ်လီၤ, စီၤစီၤတဂၤကီၢ်စီၤစီၤ အဝဲဒၣ်ခီန့ၣ် ပှၤလုၢ်ပှၤကညီဂ့ၤ အဃိန့ၣ် ဒ်န့ၣ်အဃိန့ၣ်န့ၣ် ပဘၣ်ဃုအါထီၣ်ဒၣ်စ့ၢ်ကီးဒီး အဃိန့ၣ် တၢ်လၢ ကးထီၣ်လၢ မဲၢ်ဟီၣ်စီၣ်န့ၣ် တုၤလီၤလၢရၣ်နီၣ်န့ၣ်မး အဃိန့ၣ် ပှၤကညီလၢလဲၤလီၤလၢကီၢ်ဆၢမး, ဘၣ်ဆၣ်ပစီၤစီၤ ခၢၣ်စးဒိၣ်တဂၤဒ်မး အဃိန့ၣ် တဂၤဒ်န့ၣ် ဘၣ်ဃးဝဲဒၣ်တၢ်ဖံးတၢ်မၤန့ၣ် ရၣ်က့ၤ ဘၣ်ဃးလၢတၢ်ခွဲးတၢ်ယာ်, ဘၣ်ဃးလၢတၢ်ဟီၣ်ခိၣ်လီၢ်ကဖံးလီၢ် တၢ်ဖံးအီၣ်မၤအီၣ်လီၢ်, ဒီးခီတၢ်ဒုးအိၣ်ထီၣ် ပတဲဒ်လဲၣ် ကရၢလၢ ပှၤကစၢၢ်ခိၣ်ဖိကရၢမး, အဃိန့ၣ် ကအိၣ်ဒီးတၢ်သိၣ်တၢ်သီ, အဃိန့ၣ်န့ၣ် တဘျုးမံၤဘျုးကၢ်မး, အဃိန့ၣ် ပကိး พรบชาติพันธุ์ ဒီးကိးဒီး สภาประชาชน တဘျုးမံၤမး, ဘၣ်ဃးဃးပတဲလၢပှၤကညီတဲတသ့အဃိန့ၣ်န့ၣ် အဝဲတဂၤဒ်ဘၣ်ဆၣ်ပဆၢ ယံာ်ထီၣ်အါထီၣ်ဆူညါပၤန့ၣ်န့ၣ် ပှၤကလုာ်ပှၤကညီဒီး ကန့ၢ်ဘၣ်တၢ်ခွဲးတၢ်ယာ် ကန့ၢ်ဘၣ်မူဒါ ကန့ၢ်ဘၣ်တၢ်စိတၢ်ကမီၤလၢဒ်ပဒိၣ်ပပှၢ် ပှၤကလုာ်ဂၤ လၢ zone န့ၢ်ဘၣ်ဘၣ်စ့ၢ်တဖၣ်န့ၣ်န့ၣ် ပကန့ၢ်ဘၣ်ဒ်သိးန့ၣ်စ့ၢ်ကီး, မ့ၢ်လၢပမ့ၢ်ကွၢ်လၢ ပှၤကစၢၢ်ခိၣ်ဖိကလုာ်န့ၣ်န့ၣ် အါကတၢၢ်န့ၣ်ပှၤကညီလီၤလၢ zone ကီၢ်န့ၣ် အဃိန့ၣ်န့ၣ် ဆိကမိၣ် ဘၣ်ဆၣ်ပခၢၣ်စးန့ၣ်တဂၤဒံး, ဘၣ်ဆၣ်န့ၣ်ခါန့ၣ် ဆိကမိၣ် ဘၣ်တၢ်လၢလၢဟဲကဲထီၣ်သးလၢ ပခၢၣ်စးတဂၤ တၢ်ဘၣ်လီၤန့ၣ်ခံဂၤသၢဂၤလွံၢ်ဂၤလံန့ၣ်, အဃိန့ၣ်န့ၣ် မ့ၢ်စ့န့ၣ်န့ၣ် ကြၢးဝဲဘၣ်ဝဲန့ၣ် ပကိးလၢ รัฐมนตรี မး, တၢ်ဘၣ်လၢ รัฐมนตรี ကဘၣ်အိၣ်တဂၤလံ, ဘၣ်ဆၣ်ပစီၤစီၤတဂၤဒံးလီၤ. အဃိန့ၣ် ဘၣ်ဆၣ်ဟဲကဲဒ်လဲၣ်ဒ်လဲၣ်န့ၣ်ခါန့ၣ် ပကတဲလၢ media ရၤရၤ ပတဲတသ့ဘၣ်, ဘၣ်ဆၣ်ဒီးဆိကမိၣ်ဒီးကွၢ်ထံကွၢ်ဆိကမိၣ်စ့ၢ်ကီး ဒီးပဝဲဒၣ်ပှၤကလုာ်ပှၤကညီ န့ၣ်တခါ, ဝံၤတၢ်တခါတၢ်န့ၣ် တၢ်လၢပှၤလၢအပအိၣ်လၢ zone ကီၢ်န့ၣ် ပကဲပှၤတဖုလၢပကရၢကရိဒီးသးန့ၣ် ပန့ၢ်ဘၣ်တၢ်ခွဲးတၢ်ယာ် ဒီးပန့ၢ်ဘၣ်တၢ်ဆိၣ်ဂ့ၤဆိၣ်ဝါ ဂ့ၤကတၢၢ်. အဃိန့ၣ်န့ၣ် ဘၣ်မတၤလဲၣ် ယတဲတလၢအပူၤကွံာ် 4 နံၣ် 5 နံၣ် လီၤန့ၣ် ပမ ဘၣ်စ့ၢ်ကီးဒီး KTG ညါန့ၣ် ပတဲ ဘၣ်ဆၣ်ဘၣ်ဂၤန့ၣ် တအိၣ်လၢအသူၣ်အသးဘၣ်. အဃိန့ၣ်န့ၣ် ပတၢ်ပှၤကလုာ်ပှၤကညီန့ၣ် လီၤဆီပှၤကညီန့ၣ် ကကဲပှၤကလုာ်တဖုလၢဘၣ်တၢ်ကီတၢ်ခဲ, ဘၣ်တၢ်ကီတၢ်ခဲ ဘၣ်ဆၣ်ဘၣ်တၢ်အဲၣ်အီၤဂ့ၤက့ၤ. အဃိန့ၣ်န့ၣ် ပမ့ၢ်ကွၢ်လၢကီၢ်ဆၢန့ၣ်န့ၣ် ပကိးလၢ ဒဲကဝီၤမး, ဒဲကဝီၤနီၤ ပကိး ศูนย์อพยพ ศูนย์ผู้ลี้ภัย ဒဲကဝီၤန့ၣ်ဒီးခွံတီၤ, ခွံတီၤမး, ခွံတီၤ အဃိန့ၣ်န့ၣ် အဃိန့ၣ်ဟဲကဲဒ်လီၤ ခီဖျိလၢပဝဲဒၣ်ပှၤကလုာ်ပှၤကညီတၢ်ကီတၢ်ခဲ, ဘၣ်ဆၣ်ပမ့ၢ်ကွၢ်န့ၣ်န့ၣ် မံသးတအိၣ်ဘၣ်, မံသးတအိၣ်ဘၣ်, လၢပယီၤတၢ်တအိၣ်ဘၣ်, လၢယိၤကီၢ်ဘၣ်န့ၣ်တအိၣ်ဘၣ်. အဃိန့ၣ်န့ၣ်န့ၣ် ဘၣ်ဆၣ် ပဝဲဒၣ်ပအိၣ်လၢယိၤကီၢ်န့ၣ် ပကရ့ကရိဒီးသးန့ၣ် ဒ်သိးကကဲဘျုးလၢ ဒီပုၢ်ဝဲၢ်ပှၤကလုာ်ပှၤကညီအဂီၢ်န့ၣ် ခီဖျိလၢ ပဃုန့ၢ်က့ၤကျဲပူၤလၢန့ၢ်မၤစၢၤပှၤကညီ. အဃိန့ၣ်န့ၣ် တၢ်ကီတၢ်ခဲမ့ၢ်ဟဲကဲအီၤတလါတလါန့ၣ်န့ၣ် ဟဲကဲဒီးခီဖျိလၢ ပဝဲဒၣ်ပှၤကလုာ်ပှၤကညီဒီး တၢ်ဆၢတံၢ်မၤနၢၤဘၣ်ဃးဒီးပယီၤ, တုၤဟဲကဲန့ၣ် တၢ်ဘျီန့ၣ်န့ၣ် ကဘၣ်ဟဲကီၢ်ဆူယိၤကီၢ်. အဃိန့ၣ်န့ၣ် ကျဲခီဖျိလၢတၢ်အီၣ်တၢ်အီန့ၣ်တၢ်န့ၣ် အိၣ်လၢယိၤကီၢ်န့ၣ် တၢ်စုတၢ်ကျဲ အခီပညီစ့ဒံး, အခီပညီမ့ၢ်တဲလၢခံထုနာ်က့န့ၣ်န့ၣ် တကတၢၢ်ဘၣ်, တဆိက့ၤဆိဘၣ်ကျိဒံး, ဘၣ်ဆၣ်တမ့ၢ်တၢ်လၢတၢ်ပှဲၤသနာ်က့, ခံခါတခါဘၣ်ဃးလၢဒီပုၢ်ဒီဝဲၢ်ထံချၢကီၢ်ချၢသ့ၣ်တဖၣ်န့ၣ်န့ၣ် ဆှၢက့ၤဒ်အမိၢ်ပၢ်က့, မိၢ်ပၢ်ဖံဖုအကျိၣ်စ့လၢပဘၣ်ကီဘၣ်ခဲသ့ၣ်တဖၣ်န့ၣ်န့ၣ် အခီပညီကျဲဟဲခီဖျိန့ၣ် ခီဖျိလၢ ဒီပုၢ်ဝဲၢ်လၢအိၣ်ယိၤကီၢ်သ့ၣ်တဖၣ်န့ၣ် ကွၢ် အဃိန့ၣ် ပကရၢ, ဘၣ်ဆၣ်ကရၢအပူၤဃီန့ၣ် တမ့ၢ်န့ၢ် KTG ဘၣ်, တဘျုးကရၢ, လၢတၢ်ဘူၣ်တၢ်ဘါကရၢမ့ၢ်ဂ့ၤ, တၢ်ဘူၣ်တၢ်ဘါန့ၣ် ခီဖျိလၢဒီပုၢ်ဝဲၢ်စီၤခါမ့ၢ်ဂ့ၤ, Catholic မ့ၢ်ဂ့ၤ, ဒီးဘျၢထံမ့ၢ်ဂ့ၤ, ကရၢသ့ၣ်တဖၣ်န့ၣ်န့ၣ်, ဒီးပှၤလၢအဲၣ်ဒိး အဲၣ်တၢ်မ့ၢ်တၢ်တီသ့ၣ်တဖၣ်နီၤ, တဲလၢတၢ်ခွဲးတၢ်ယာ်သ့ၣ်တဖၣ်န့ၣ် အဃိန့ၣ်န့ၣ် အိၣ်ဒီးကရၢကရိအဃိန့ၣ် တၢ်ကီတၢ်ခဲကဲထီၣ်ဘျီဘျီန့ၣ် ပအိၣ်လၢယိၤကီၢ်ဘၣ်န့ၣ်န့ၣ် ပပတံထီၣ်တၢ်ဂ့ၢ်မး ပဃ့ထီၣ်တၢ်ဂ့ၢ်တၢ်ကျိၤလၢအဲၣ်ဒိးမၤစၢၤပှၤကညီန့ၣ် ပဆဲးလီၤသးလၢ Facebook နီၤ, အဃိန့ၣ် လၢယိၤကီၢ်န့ၣ် ဘၣ်ဘျီဘျီန့ၣ် တၢ်ကီတၢ်ခဲမ့ၢ်ကဲန့ၣ် အပူၤကွံာ်ဒီးစီၤခါနီၤ, စီၤခါန့ၣ် အိၣ်လၢသ့ၣ်ညါဘၣ်, အိၣ်လၢ ထါအံသးန့ၣ် လၢမုၢ်ဟဲထီၣ်ဘၣ်န့ၣ်, ဖိသၣ်လၢမုၢ်နၤခီန့ၣ် စးအဲၣ်ဒိးလဲၤတီအဲၣ်ဒီပုၢ်ဝဲၢ် အတၢ်အီၣ်တၢ်အီမး, တၢ်ဘၣ်လၢကါစံဘျီဖးဒိၣ်မး လိၣ်တီတၢ်န့ၣ် တဆိတဲဒၣ်တဘ့ၣ်, တၢ်လီၢ်န့ၣ် ဖဲလဲၣ်တီၤလဲၣ် သးတသ့ၣ်ညါဘၣ် သးကွၢ်တၢ်ကစီၣ်သးထံၣ်လၢ ဘၣ် သးဂိမီၢ်မး သးစ့ၢ်ကီးတဲဘၣ်သးလၢ ပတံ မ့ၢ်ဆဲးကျိးတစး လၢယ Facebook ဖးဖီမုၢ်ဒီး phone ဝဲ, ဘျီယတဲကီးတၢ်တၢ်တၢ်လီၤန့ၣ် ယမ့ၢ်ဆဲးကျိးတၢ်ဒီး ဖဲန့ၣ်န့ၣ် ယကၠီမီၢ်ဝံရဖါန့ၣ်အိၣ်ဒံးမး, အဃိန့ၣ် ယတဲဘၣ်ဝဲဆဲးကျိးဝဲ, ဝဲလၢခံန့ၣ်ဒီး ဝဲလဲၤတီတၢ်အီၣ်တၢ်အီန့ၣ်တၢ်န့ၣ် အဃိန့ၣ် ပမၤဒ်န့ၣ်မး အဃိန့ၣ် တုၤလၢ တၢ်ကစီၣ်လၢဒီပုၢ်ဝဲၢ်ဘၣ်ကီဘၣ်ခဲန့ၣ် ပမ့ၢ်ဖိလၢ Facebook မ့ၢ်ဂ့ၤ ပမ့ၢ်တဲပှၤတဂၤခံဂၤဘၣ်, ကတၢ်ကစီၣ်လီၤဘျီန့ၣ်န့ၣ် တၢ်လၢယိၤကီၢ်န့ၣ်န့ၣ် ပမ့ၢ်တဲတၢ်တလၢန့ၣ်န့ၣ် တဖးဆံဖးတလီၤ ပပှၤကလုာ်ပှၤကညီဘၣ်, အဃိန့ၣ် တၢ်ဖံးစၢၤမၤစၢၤအကျိၤန့ၣ် ခီဖျိလၢပသူအီၤ Facebook ခီမ့ၢ်လၢ phone ခီ ဒီး Line ခီ ခီန့ၣ် ဘၣ်လီၤပဂဲၤ ကဲလိာ်ကွဲဘၣ်ခါခါန့ၣ် ဆိသးလၢတဂၤဒီးတဂၤန့ၣ်န့ၣ် ကအိၣ်ဒီးတၢ်တိစူၤဖးဆး ပှၤသွံၣ်ထံကလုာ်ပှၤကညီ ဝံၤဒီးန့ၣ်န့ၣ် တမ့ၢ်ပှဲၤန့ၣ်ဘၣ် ဘၣ်ဘျီလၢကျိၣ်လၢစ့အကျိၤ တၢ်နသ့ၣ်ညါဒီးခီလီၤ ဒီပုၢ်ဝဲၢ်လၢ အအိၣ်လၢကီၢ်သူလ့ၤဘၣ်န့ၣ်န့ၣ် ပတဲလၢမံသးလၢကအီထီၣ်လံာ်လၢ account လၢ bank နီၤ အတၢ်တအိၣ်ဘၣ် ဒီးမၤတသ့ဘၣ် အဃိန့ၣ် ပဝဲဒၣ်ပအိၣ်လၢယိၤကီၢ်ဘၣ်န့ၣ်န့ၣ် ပဘၣ်ဂုာ်ကျဲးစၢး ဃုန့ၢ်တၢ်ခွဲးတၢ်ယာ်ဘျီ မၤဒ်သိးလၢကကဲဘျုးဒီပုၢ်ဝဲၢ်အဂီၢ်, အဃိန့ၣ် နဘၣ်ဒ်သိးယတဲဒၣ်ပူၤကွံာ်တဘျီခံဘျီလံ, ဒီပုၢ်ဝဲၢ်လၢထံချၢကီၢ်ချၢသ့ၣ်တဖၣ်န့ၣ်ဒီး မိၢ်ပၢ်လၢန့ၣ်န့ၣ် ကဆှၢမိၢ်ပၢ်က့, ကဆှၢဖံဖုက့, ပုၢ်ဝဲၢ်က့, ပုၢ်မၤလိတၢ်အိၣ်, ဖိဒိၣ်မၤလိတၢ်အိၣ်, မိၢ်ပၢ်ဘၣ်အီၣ်ဘၣ်အီ, အဲၣ်ဒိးဆှၢဘၣ်ဆၣ်ဆှၢတသ့ဘၣ်. အဃိန့ၣ် ဘၣ်ဆၣ်ဘၣ်ဂၤန့ၣ်န့ၣ် ဒိတၢ်ဆိၣ်ဂ့ၤဆိၣ်ဝါန့ၣ် ကျိၣ်စ့အိၣ်လီၤ ဘၣ်ဆၣ်ကဆှၢပုၢ်ဝဲၢ်ဆှၢတသ့ဘၣ်. အဃိန့ၣ် လၢပဝဲဒၣ်ပှၤကလုာ်ပှၤကညီကရၢ KTG ကရၢန့ၣ် ပဒုးအိၣ်ထီၣ်န့ၣ် ကဲတိတဘိလၢ ကဒုးခီဖျိဘၣ်ဒီပုၢ်ဒီဝဲၢ် ဖံးစၢၤမၤစၢၤဘၣ်ဒီပုၢ်ဒီဝဲၢ်န့ၣ် အဃိန့ၣ် တၢ်ဆိၣ်ဂ့ၤဆိၣ်ဝါအကျိၤ ပကကဲတိတဘိလၢ ဆဲးဆှၢခီဖျိတၢ်, အဃိန့ၣ်န့ၣ် ပဒုးသ့ၣ်ညါဒီပုၢ်ဒီဝဲၢ်လၢတၢ်မၤလၢပမၤအကျိၤ ဘၣ်ဆၣ်လၢ ပကဒုးအီၣ်တၢ်ကရၢကရိန့ၣ် ဘၣ်ထွဲဘၣ်ဃးဒီးတၢ်သူတၢ်စွဲ, ဘၣ်ထွဲဘၣ်ဃးဒီး တၢ်ဖံးတၢ်မၤအကျိၤ, အဃိန့ၣ်န့ၣ် ဒီးပှၤအါဂၤန့ၣ်ဟ့ၣ်လီၤသူၣ်ဟ့ၣ်လီၤသး လၢတၢ်မၤဂၤန့ၣ်အနံၣ်ဝဲဒၣ် န့ၣ်အနံၣ် 10 ဘျဲၣ်လံ, ဒီး အိၣ်ဒီးဝဲၤလီၢ် အိၣ်ဒီး center လၢတၢ်သုးတၢ်ကျဲအကျိၤဒီး တၢ်ဖံးတၢ်မၤအကျိၤ အိၣ်ဒီးလံာ်ဒီးလဲၢ်တၢ်ကွဲးနီၣ်ကွဲးဃာ် အဃိန့ၣ် ပဘၣ်မၤဒ်ဘၣ်ဂ့ၢ်ဘၣ်ကျိၤ, အဃိန့ၣ်လၢမုၢ်တဂီၤညါ ခဲလၢာ်ခဲဆ့လၢယတဲန့ၣ် ကရၢတကဲး, အဃိန့ၣ်န့ၣ် ဘၣ်ဆၣ် ကစၢ်ပှၤလၢကနၣ်နၢ်ပၢၢ် ပတိပှၤကညီသ့ဒ်သိးပှၤကညီလၢဒီပုၢ်ဝဲၢ်လၢ ပှၤကညီနီၢ်နီၢ်မး ပအိၣ်ဒီး ဇိကီၢ်တဘၣ်လီၤ ပတိပှၤကညီဘၣ်လီၤ ပတနၢ်ပၢၢ်ဝဲ, ပှၤဂၤဒီးတနၢ်ပၢၢ်ဝဲအိၣ်, ပှၤဂၤဒီးနၢ်ပၢၢ်ဝဲအိၣ် အိၣ်လီၤတ့ၢ်ဝဲ, မ့ၢ်သ့ၣ်ညါလီၤတ့ၢ်စ့ၢ်ကီးမူန့ၣ် ကကတိၤနၤဘၣ်ဂၤနၢ်ပၢၢ်မး, ဘၣ်လီၤကကတိၤတၢ်ချ့က့ၤ, ဘၣ်ဘျီဘျီန့ၣ်န့ၣ် တိၤတၢ်နီၢ်အိၣ်က့ၤ တဲစ့ၢ်ကီးယၤ ဘၣ်ဆၣ် ပှၤနၢ်ပၢၢ်တနၢ်ပၢၢ်န့ၣ် အိၣ်ဝဲလၢပှၤကနၣ်လီၤမး အဃိန့ၣ် ဝံသးစူၤဝဲက့ၤ, ဒီး နၢ်ပၢၢ်မ့ၢ်တစ့ဘၣ်တခါခါဒီး ဘၣ်လီၤဆၢကတီၢ်မ့ၢ်အီၤဒီး ဆဲးဖိဘၣ်စ့မး, အဃိန့ၣ် လၢမုၢ်တဂီၤညါ စံးဘျုးဘၣ် ကၠီသရၣ်ကဒိၣ်ဒီးဆံးလၢဟ့ၣ်လီၤပှၤဆၢကတီၢ် လၢတၢ်စံးတၢ်ကတိၤလၢပတဲစ့ၢ်ကီးဒီးဒီပုၢ်ဝဲၢ်မုၢ်တဂီၤညါ တနံၤညါ တဘျုးလီၤ. မ့မ့ၢ်တဘျုးလီၤနီၤ အခိၣ်သတးန့ၣ်ဒီးပသရၣ်ဆံး ပာ်ဖျါထီၣ်ဝဲဒၣ်ဘၣ်ဃးလၢ ပ KTG အတၢ်လဲၤတရံး တၢ်လၢ KTG ဒ်အပူၤကွံာ်ထီဘိပတဲလံမးနီၤ, ယအဲၣ်ဒိးတဲက့ၤပသရၣ်ဆံးအတၢ်တဲ တကဲးဒ်အံၤလီၤ. အဃိသတးန့ၣ် ဘၣ်ဃးလၢအဝဲ KTG အတၢ်ဂဲၤဆၢထၢၣ်န့ၣ် ဒ်ပစံးတ့ၢ်အသိး အဝဲကိးဝဲဒၣ်လၢပပှၤကလုာ်န့ၣ်ဒီး ခီဖျိလၢပထံလီၢ်ကီၢ်ပူၤ ဘၣ်ကွၢ်ဆၢၣ်မဲာ်ဒီးတၢ်ဒုးတၢ်ယၤ ဒ်ပစံးတ့ၢ်အသိး သုးမီၤစိရိၤ စစ်အာဏာရှင် စစ်အာဏာယူ သ့ၣ်တဖၣ်လၢ အပၢတ့ၢ်ဒိးစိတ့ၢ်လၢပပှၤကလုာ်အဖီခိၣ်ဝဲနံၣ် 75 နံၣ်လံ. ပအိၣ်ဒံးဒၣ်တၢ်လၢတၢ်ဘၣ်ယိၣ်ဘၣ်ဘီ တၢ်ဖှီၣ်တၢ်ယာ်တၢ် လီၤတကူတလၢအဖၢမုၢ်ဒံးလီၤ. အဃိသတးန့ၣ်ဒီးအဝဲ အိၣ်လၢကၠီၣ်တဲၣ် ပှၤသ့ၣ်တဖၣ်အံၤအိၣ်လၢကၠီၣ်တဲၣ် ဒ်ပသရၣ်ဆံးမ့ၢ်ဂ့ၤ ပဒီပုၢ်ဒီဝဲၢ်အါဒိၣ်မးလၢကၠီၣ်တဲၣ်ကီၢ် သရၣ်ဒိၣ်သမါထီမ့ၢ်ဂ့ၤ ပုၢ်ဖိဝဲၢ်ဖိမ့ၢ်ဂ့ၤ သီဘူၣ်သီခါမ့ၢ်ဂ့ၤ တဘူၣ်တၢ်ဘါတဆံး ဒီးအဝဲထံၣ်က့ၤဝဲလၢအပှၤကလုာ်ပှၤကညီတကလုာ်အံၤ ကြၢးဒီးတၢ်ဆီၣ်ထွဲမၤစၢၤ ကြၢးဒီးတၢ်ဟ့ၣ်ဂံၢ်ဘါလီၤ. ကမၤစၢၤဝဲကျဲကသ့မနုၤတဘိလဲၣ်. ဒီးအဝဲသ့ၣ်အိၣ်ဒီးတၢ်ကရၢကရိထီၣ်က့ၤအဒုးအိၣ်ထီၣ်ဝဲအ community ဒ်ပစံးတ့ၢ်အသိး KTG ဘၣ်ဃးလၢကညီဖိ အကရူၢ်လၢယိၤကီၢ် လၢအဝဲကမၤစၢၤက့ၤပပှၤကလုာ်လၢ အဘၣ်ကီဘၣ်ခဲသ့ၣ်တဖၣ်မ့ၢ်ဂ့ၤ လၢတၢ်လိၣ်တၢ်ကပၤ တၢ်လိၣ်တၢ်ယွဲအကပၤပၤဒ် တၢ်ကူၣ်ဘၣ်ကူၣ်သ့အကျဲ တၢ်အိၣ်ဆူၣ်အိၣ်ချ့အကျဲ ဒီးအဝဲသ့ၣ်ဒီးမၤဒၣ်ဝဲ ထဲတဒူၣ်ဖိဒၣ်န့ၣ်ဒီး တဘျီတခီၣ်ဒီး တၢ်ဂံၢ်စၢ်ဘါစၢ်အိၣ်ဒီးက့ၤ ခီဖျိတၢ်တလၢတပှဲၤဖီခိၣ်ဒီးလိၣ်ဘၣ်စ့ၢ်ကီး ဒီပုၢ်ဒီဝဲၢ်လၢအရၤလီၤသးလၢဟီၣ်ခိၣ်ဒီတဖျၢၣ်ညါအံၤဒီး ဒီးတၢ်လၢအဟံးဝဲ တနံၣ်ဟံးဝဲတသ့သ့ၣ်တဖၣ် ကသ့ဟံးထီၣ်စၢၤ ယီၢ်ထီၣ်စၢၤ အဝဲသ့ၣ်လိၣ်ဘၣ်စ့ၢ်ကီးပတၢ်ဂံၢ်တၢ်ဘါ လၢပဒီပုၢ်ဝဲၢ်တဂၤဒီးတဂၤ အဝဲန့ၣ်မ့ၢ်ဝဲဒၣ်သရၣ်ဆံးနီၢ်စၢ်ဒၣ်ပာ်ဖျါထီၣ်ဝဲဒၣ်ဘၣ်ဃးလၢ အတၢ်အိၣ်ဆၢထၢၣ်ဃုာ်ဒီးအပှၤကလုာ် လၢတၢ်ကီတၢ်ခဲအဖီခိၣ် ဒီးတၢ်ခံခါတခါဘၣ်ဃးလၢပဒီပုၢ်ဒီဝဲၢ် အဝဲပာ်ဖျါဝဲဘၣ်ဃးမ့ၢ်ကလၢ ပဒီပုၢ်ဒီဝဲၢ်သူၣ်စၢ်သးဘီၣ်သရၣ်သမါအါဂၤဒ်မ့ၢ်ဝဲဒၣ် အန့ၣ်ဂၤ ဘၣ်အူကၠံ ဘၣ်အူကၠံကရူၢ် ပကီၢ်ခိၣ်ဘၣ်အူကၠံအကရူၢ်န့ၣ် ဒ်သိးပထံၣ်ဘၣ်လၢဘီကီးန့ၣ် အပူၤကွံာ်န့ၣ်မၤလံဘၣ်ကျါန့ၣ် ပထံၣ်ဘၣ်ထီၣ် အဝဲဆီၣ်ထွဲမၤစၢၤဒၣ်အပူၤကွံာ်န့ၣ် ပထံၣ်ဘၣ်လၢမၤစၢၤဝဲတၢ်ဒုးတၢ်ယၤအိၣ်ထီၣ်န့ၣ် မၤစၢၤဝဲဘၣ်ဃးလၢ တၢ်ကူတၢ်သိးတၢ်အီၣ်တၢ်အီဒီး တၢၢ်လီၤဝဲ ပှဲၤဒဲးနၤဖးကွၢ်ခိၣ် ဒီးပထံၣ်ဘၣ်လၢပပှၤကလုာ်ကညီဖိလၢ ဘၣ်အူကၠံ ပကီၢ်ခိၣ်ဘၣ်အူကၠံကရူၢ်ဒ်သိးဘီကီးကျါန့ၣ် အဝဲသ့ၣ်တဖၣ်သူၣ်စၢ်သးဘီၣ်မုၢ်မုၢ်ခွါခွါတယုၢ်ဃူအံၤမး ဘၣ်ကျါန့ၣ်ဃူလီၤ. အဃိသတးန့ၣ်ဒီး အပူၤကွံာ်ယထံၣ်ထီဘိလီၤလၢအတၢ်ကစီၣ်လၢအဝဲသ့ၣ်မ့ၢ်ရၤလီၤအကွံာ်မ့ၢ်မၤဆီၣ်ထွဲမၤစၢၤအပူၤကွံာ်န့ၣ် အက့ၤဖျါလၢ social media မး အဃိသတးန့ၣ်ဒီး ပထံၣ်ဘၣ်လၢပဒီပုၢ်ဒီဝဲၢ်လၢကၠီၣ်တဲၣ်သ့ၣ်တဖၣ်န့ၣ် မ့ၢ်ဖီၣ်လိာ်စုဒီး KTG မ့ၢ်ဟ့ၣ်ကူၣ်ဖးလိာ်သးဒီး ကမ့ၢ်တၢ်ဂံၢ်တၢ်ဘါတခါဖးဒိၣ် အဃိသတးန့ၣ်ဒီး ပစံးဘျုးဘၣ်စ့ၢ်ကီး အဝဲသ့ၣ်ဒိၣ်မး မ့မ့ၢ်ပှၤကညီလၢ ဟဲတူၢ်လဲတူၢ်ငါလၢကစၢၢ်ခိၣ်လၢကၠီၣ်တဲၣ်ခီၣ်ဘၣ်ဆၣ်သနာ်က့ဒီး တမၤဒၣ်ဝဲထဲဟံၣ်ဖိဃီဖိပုၢ်ဖိဝဲၢ်ဖိအဂီၢ် မ့ၢ်ကဆၢထၢၣ်စ့ၢ်ကီးလၢအပှၤဒီကလုာ် အတၢ်ကီတၢ်ခဲအဖီခိၣ် အပှၤကလုာ်ဘၣ်ကီဘၣ်ခဲ အဝဲန့ၣ်က့မ့ၢ်ဒၣ်တၢ်တခါလၢတၢ်ကီတၢ်ခဲလၢအဂီၢ်မၤတ့ၢ်ဝဲ ဒီးပစံးဘျုးဘၣ်အဝဲသ့ၣ်ဒိၣ်မး ဒီးအဝဲန့ၣ်တၢ်ခံခါတခါ တၢ်သၢခါတခါဒီး ယအဲၣ်ဒိးတဲလၢမ့ၢ်ကလၢပသရၣ်တဲဘၣ်ဃးလၢ office မ့ၢ်ဂ့ၤ လၢ rule လၢအိၣ်ဝဲဆိးဝဲတၢ်လိၣ်တၢ်လဲၤတၢ်သ့ၣ်တဖၣ်န့ၣ်ဒီး ယအဲၣ်ဒိးတဲပသရၣ်ဆံးကါအံၤ နာ်က့တဘျီဘျီလၢ တၢ်ဖံးတၢ်မၤပူၤဒုန့ၣ် ကလီၤဘှံးလီၤတီၤလီၤဟီ ဘၣ်မနုၤလဲၣ် တၢ်တကူတလၢ စုစ့ၣ်ထွဲဒီးလိၣ်ခီၣ်စ့ၣ် ခီၣ်စ့ၣ်ထွဲလိာ်စုစ့ၣ်အဃိသတးန့ၣ်ဒီး ကလိၣ်တၢ်ကပၤပၤဒီး အဃိသတးန့ၣ်ဒီး ယအဲၣ်ဒိးတဲနၤလၢတဘျီဘျီဒ်သးဟးဂီၤ ဘၣ်ဆၣ်လဲၣ် တၢ်တလၢတပှဲၤဘၣ်အဃိန့ၣ်ဒီး ဒ်ယအဲၣ်ဒိးတဲနၤလၢတၢ်ကတိၤဖိလၢပှၤသးပှၢ်တၢ်ကတိၤလီၤတဲဒၣ် ဘုထီၣ်ကနၢဘုဂီၤစဲးဝံနသးစူၤအီၣ်ဘၣ်ထွဲ ထံဒုမၤကယီကယီယံာ်ထံဆံးဒီးဘျီ အဃိသတးန့ၣ်ဒီး တဘၣ်သးဆံးဘၣ်ဖဲပအိၣ်လၢတၢ်ဘၣ် တၢ်တကူတလၢတၢ်ဘၣ်ဂ့ၢ်ဂီၢ်ဆၢကတီၢ်န့ၣ်ဒီး ပအိၣ်ဘူးလၢ တၢ်လၢတၢ်ပှဲၤအတြဲၤခိၣ်ထီလံမး, အဃိသတးဆှၢလီၤဘၣ်ခါဆူညါဒုဒီး ကယီကယီန့ၣ် ပသ့ၣ်ညါလၢ မ့ၢ်ဖျါထီၣ်ကွံာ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 ်ဒီး ပှၤအါဂၤမ့ၢ်ထံၣ်ဘၣ် ပတၢ်ဖံးတၢ်မၤဒုးခါဆူညါကပိာ်ထီၣ်လီၤ. နာ်က့လၢပတၢ်ဖံးတၢ်မၤအဖီခိၣ်န့ၣ်ဒီး အရ့ဒိၣ်ဝဲသပှၢ်တၢၢ်ဒ်သိး ပဖုထီဒံဒုးအိၣ်ထီၣ်ဝဲဒၣ် company တဖျၢၣ်လၢ မၤဝဲဒၣ်ဒ်သိး coffee မ့ၢ်ဂ့ၤ, တအ့ကမူၣ်မ့ၢ်ဂ့ၤ, ဟုသးမ့ၢ်ဂ့ၤ, ဘၣ်ဃးဟုဂုာ်ကျ့မ့ၢ်ဂ့ၤ, အဒ်သိးဝၤ သူဝဲဝၤလၢဘၣ်ဃးလၢ မၤဝဲလၢတဖံးသးန့ၣ်မ့ၢ်နီၤ, ဒီး coffee မ့ၢ်ဂ့ၤ တၢ်အါမံၤ, ဒီးသ့ၣ်တဖၣ်အဝဲတၢ်လၢတၢ်ဖံးတၢ်မၤ တၢ်မၤ တၢ်ကရၢကရိတဖုမ့ၢ်အိၣ်ဒီး company တဖျၢၣ်ဒီး ခါဆူညါဒီး မ့ၢ်ဝဲဒၣ် သ့ၣ်တထူၣ်လၢပဂံၢ်လီၤတံၢ်ဃာ်အခီၣ်ထံးဒီး တုၤလၢအသးထီၣ် မ့ၢ်ဒိးထီၣ်သးထီၣ်ဘျီဒီး ဆိကမိၣ်ဒီး တၢ်ကီတၢ်ခဲတအိၣ်လၢၤဘၣ်. ခဲဖဲလၢပဆီလီၤသီသီခါဒီး ပကဘၣ်ဆူဒံးအထံဒံး ဒီး ကဘၣ်ကွၢ်ဆၢၣ်မဲာ်ဒီးဟီၣ်ခိၣ်ဃ့ တၢ်စူၢ်တၢ်ကိၢ်န့ၣ်ဒီး ပဘၣ်မၤယီယီလီၤ. ဒီးတၢ်ကရၢကရိတဖုမ့ၢ်အိၣ် အ company မ့ၢ်တအိၣ်နီတတီၤဘၣ် လၢတၢ်ဆါမ့ၢ်တအိၣ်နီခါဒီး ဃိဒီးပလိၣ်လီၤ ထဲပှၤတၢ်လ့ပလူၤပှၤခံတချုးဘၣ်မ့ၢ်နီၤ. အဃိသတးန့ၣ်ဒီး ယအဲၣ်ဒိးတဲက့ၤဒီပုၢ်ဒီဝဲၢ်လၢ ထီဘိပတဲလံ ပကပာ်သူၣ်ပာ်သးသကိး မၤသကိး ဒီး အပူၤကွံာ်သ့ၣ်တဖၣ်န့ၣ်ဒီး ပကတဲတ့ၢ်လၢ ပှၤသးပှၢ်တဲ မုၢ်လီၤနုာ်သုကွၢ်ထွဲ ကလီၤနုာ်လီၤဒုးဒၣ်ဝဲ မုၢ်လီၤနုာ်ကွၢ်ထွဲက့ၤ မုၢ်လီၤနုာ်လါစံၣ်ထီၣ်က့ၤ. အဃိသတးန့ၣ်ဒီး တၢ်လၢအပူၤကွံာ်သ့ၣ်တဖၣ်ပူၤကွံာ်ဒီး ကမ့ၢ်ဝဲတၢ်မၤလိလၢပဝဲ ပမၤသကိးတၢ်ခါဆူညါအဂီၢ် ဒီးတၢ်ကဲထီၣ်သးသ့န့ၣ်ဒီး ပဘၣ်ဆိကမိၣ်လၢ ပကဆူဘၣ် တၢ်ကဲထီၣ်သးခဲလၢာ်န့ၣ် မ့ၢ်ဒၣ်တၢ်တခါလၢဒုးဟ့ၣ်ထီၣ် ပှၤတၢ်ဂ့ၢ် တၢ်အလဲအဖီလၢပကကျၢၤဒီးကမၤဆူညါအဂီၢ် အန့ၣ်ယၤတဂၤအံၤတၢ်ထံၣ် ဒီးလါသီတခါယအဲၣ်ဒိးတဲလၢ ပဝဲ KTG လၢပဒီပုၢ်လၢကၠီၣ်တဲာ် လၢအမၤသကိးတၢ်ကိးဂၤဒဲး တၢ်ဖံးတၢ်မၤတခါခါန့ၣ် ထီဘိယတဲလၢကဘၣ်အိၣ်ဒီးတၢ်ဘျးစဲလိာ်သး ထီဘိထီဘိတၢ်တဲက့ၤတဲသကိး ဒီးဟ့ၣ်ကူၣ်ဟ့ၣ်ဖးလိာ်သးသကိး ဖဲချုးဆၢကတီၢ်ဆဲးကျိးဆဲးကျၢဟ့ၣ်ကူၣ်ဟ့ၣ်ဖးလိာ်သး တၢ်မၤတခါခါန့ၣ်ဒီး တၢ်မၤန့ၣ်ပမၤတဂၤတသ့ဘၣ်. ပှၤသးပှၢ်တဲအီၣ်တကိးန့ၣ် ဝံၣ်မံသကိးန့ၣ်လၢာ်, ဝၤအဘိန့ၣ် ဝၤတဲာ်ထံဘုအဖျၢၣ်န့ၣ် ဘုကဲသံၣ်ဆူၣ်အဘ့ၣ်ဆှီဘ့ၣ်ဆှါဘ့ၣ်ဆှါကျၢၤအသိးန့ၣ်ဒီး ပဝဲပှၤရ့ဒိၣ်ကိးဂၤဒဲး ပလုၢ်ဒိၣ်ပှ့ၤဒိၣ်ကိးဂၤဒဲး တဂၤလၢပလီၢ်သနၢၣ်ဖဲပမၤစၢၤလိာ်သးသ့, မၤစၢၤမ့ၢ်တသ့သ့ၣ်တဖၣ်ဟ့ၣ်ဂံၢ်ဘါ ဟ့ၣ်ဂံၢ်ဘါမ့ၢ်တဘၣ်သ့ၣ်တဖၣ် လၢလီၢ်မံခိၣ်ကစုဒုလၢတဂၤတၢ်စူၢ်တၢ်နာ်ဒီး ဘါထုကဖၣ်န့ၣ်ကမ့ၢ်တၢ်ဂ့ၤ လၢပဂ့ၢ်ပိာ်ခွါကလုာ်ကီၢ်ညါဖိအဂီၢ်တခါ ဒီးလၢကတၢၢ်ခါယအဲၣ်ဒိးတဲ ဘၣ်ထွဲဘၣ်ဃးလၢ ပသရၣ်တဲဝဲဘၣ်ဃးလၢ ပှၤတဲတၢ်ကစီၣ်, တၢ်ကျါန့ၣ်သရၣ်ယအဲၣ်ဒိးတဲလၢ တၢ်ကျါန့ၣ်ပှၤတကိးလၢတၢ်ကစီၣ်ဘၣ်, ပှၤကိးဒၣ်လၢ media, တၢ်လၢ media န့ၣ် ပှၤနီၢ်တဂၤတၢ်ထံၣ်လီၤ. နတဲယၤယနာ်မ့တမ့ၢ်ယတဲနၤ နတဲယၤနနာ်မ့တမ့ၢ်ယတဲနၤန့ၣ်ခါန့ၣ်ဒီး ယဆိကမိၣ်ပမိၢ်ပပၢ်ပခိၣ်ပနၢ်လုၢ်ဒိၣ်ပှ့ၤဒိၣ် သရၣ်သမါလၢအအိၣ်ဒီးအကံၢ်စီ ပခိၣ်ပနၢ်လၢအအိၣ်ဒီးအကံၢ်စီဒီး အကပဲာ်ဖးနီၤဖးဘၣ်လီၤ. တၢ်ဟးကြၢးအီၣ်တကြၢးအီၣ် ကြၢးဟံးတကြၢးဟံး ကြၢးနာ်တကြၢးနာ်ဒီး ပဲာ်ဖးနီၤဖးက့ၤဘၣ်လီၤ. ဒ်ပှၤသးပှၢ်တၢ်ကတိၤဝဲတဖျၢၣ်လီၤ. တဲ ဖဲညၣ်အုၣ်အိၣ်အလီၢ်န့ၣ်ဒီး သးဘံလါတပျီၤလီၤ. ဒီးဖဲပှၤကညီအိၣ်အလီၢ်န့ၣ် တၢ်သွၣ်ခိၣ်အိၣ်လီၤ. ဖဲတၢ်သံကၠိၣ်အိၣ်အလီၢ်န့ၣ်ဒီး လီၢ်ကတၢၢ်န့ၣ် ယူၤလီၤ. အဃိသတးန့ၣ်ဒီး ပအိၣ်တၢ်လီၢ်ဖဲလဲၣ် ပပှၤကလုာ်ပှၤကညီန့ၣ်ဒီး ဂၤမံၤဂၤမံၤလီၤမး ပှၤသးပှၢ်တဲမိၢ်လုၢ်အဖိထိၣ်ဝံထံ ဖိအါဂၤဒီးတၢ်တ့အီၤမံၤ စုမုၢ်ဖုၣ်ထီဒီးစုနၢ ဖုၣ်ထီဒီးဖီဖီဒိၣ်ကျၢၤ ပှၤတၢ်ထံၣ်တဂၤဂၤတဒ်သိးဘၣ်. နာ်က့ဒီး ပမ့မ့ၢ်တၢ်ညၣ်လၢအသီကံၢ်ဘှဲဒီး တဟါယဲယမ့ၢ်တၢ်ညၣ်လၢအဂ့ၤဒီး ယကဘၣ်ကွံာ်နံၣ်ဃုာ်သးဒီး တၢ်ညၣ်လၢအလၢာ်လီၤဟါဒီး န့ၣ်ခါဒိးသန့ၤအီၤလၢပနီၢ်ကစၢ်လီၤမးနီၤ. ပမ့ၢ်ကဲဃီတၢ်ညၣ်လၢအကဆှီကဒီတလိၣ်ဒီး ပကကွံာ်နံၣ်ဃီဒီး အနၢအံၤတလိၣ်ဒီး ပကွံာ်တလီၤက့ၤဘၣ်. ဒီးညၣ်တဘိပလဲၤခွဲဃီသီတဘှဲကွၢ်န့ၣ် ဘၣ်ပၢနုာ်လီၤကလါအဂံၢ်သံတဘ့ၣ်အကျါဒီး ပဆိကမိၣ် ပမ့ၢ်အဲၣ်ဒိးလီၤကၠီကၠူဒု ပပၢနုာ်ပသးတလီၤက့ၤဘၣ်သ့. အဃိသတးန့ၣ်ဒီး တၢ်အိၣ်သးခဲန့ၣ် ယဲတဘျီခီန့ၣ် ဒ်သိးယတဲလီၤမုၢ်ကလီၤ ယကွၢ်လီၤ တၢ်ယကတဲတၢ်မနုၤလဲၣ် ယကဘၣ်တဲဒ်လဲၣ်န့ၣ် ယကွၢ်ကွၢ် ပှၤမ့ၢ်ဆှၢလၢယၤမ့ၢ်တလီၤကနၣ်လၢ်န့ၣ် ယကွၢ်လီၤတၢ်ဟးတလိၤညါဘၣ် ယ delete ဝဲဒၣ်ရဲၣ်ဒၣ်ရဲၣ်လီၤ လၢဖျါထီၣ်တၢ်ဟးသီၣ်တလိၤဘၣ် ယကွၢ်လၢခိၣ်တီသီၣ်မ့ၢ်တလိၤဘၣ်န့ၣ် ယတကယူၤစဲတၢ်ဘၣ် ဘၣ်မနုၤလဲၣ် ပှၤမ့ၢ်ကနၣ်ယတၢ်မ့ၢ်တမုာ်နာ်က့ဒီး ယကနၣ်ပှၤတၢ်တမုာ်ယဘၣ် မ့ၢ်တၢ်ဟဲထီၣ် တၢ်ကဲထီၣ်လၢတၢ်ဂံၢ်တၢ်ဘါဘၣ်အဃိသတးန့ၣ်ဒီး ယတမၤဘၣ်. ဘၣ်မနုၤလဲၣ် လၢယအဲၣ်ဒိးတဲလီၤလၢ တၢ်ဆၢကတီၢ်ခဲအံၤမ့ၢ်ဆၢကတီၢ်လၢအဂ့ၤလၢပပှၤကလုာ်ကညီအဂီၢ်, ပပှၤကလုာ်ကလဲၤနုာ်လၢတၢ်မၤနၢၤအကျဲန့ၣ် ကျဲအိးထီၣ်တၢ်သၢဘိခဲအံၤလၢပှၤကညီကထံၣ်န့ၢ်တၢ်မၤနၢၤအဂီၢ်န့ၣ်, နီၣ်ဂံၢ်တၢတဘိဖဲအပူၤကွံာ်မၤက့ၤယတဲတဘျီလၢ နီၣ်ဂံၢ်တၢတဘိန့ၣ် ပထံၣ်ဘၣ်လၢ ဖဲစစ်ကောင်စီမလ စစ်အစိုးရ စစ်အာဏာရှင်က အံၤ သ့အာဏာဝံၤအလီၢ်ခံန့ၣ်ဒီး ကလုာ်ဒူၣ်ဖီၣ်တၢ်စုကဝဲၤသ့ၣ်တဖၣ် ဂဲၤဆၢထၢၣ်ဃူ မ့ၢ်တဃူနာ်က့န့ၣ် ဃူထီၣ်ဃာ်ဃ့ဒ်သိးကချ့ၣ်သ့ၣ် ရခၢၣ်သ့ၣ် ရှါ SSA သ့ၣ် ကရံၣ်နံၤသ့ၣ် ဒီးတကးဒံးဘၣ် ဒီပုၢ်ဝဲၢ်လၢ PDF နာ်က့တကျး အအိၣ်လၢထံလီၢ်ကီၢ်ပူၤခါန့ၣ် အိၣ်လၢတၢ်ကိးပူၤ ပာ်ဖျါထီၣ်သးလၢ တၢ်အဲၣ်တၢ်ကွံ အစုလိၤတကၠီၣ်ဒီးတၢ်နီတမံၤဘၣ်. ကီၢ်သတြီလၢကလုာ်တဖျၢၣ်ဃီလၢ ပလိၣ်ဘၣ်တၢ်ဃူတၢ်ဖိး ပလိၣ်ဘၣ်တၢ်အဲၣ်တၢ်ကွံ ပလိၣ်ဘၣ်တၢ်ထဲသိးတုၤသိးန့ၣ်ဒီး သုးမီၤစိရိၤန့ၣ် တူၢ်လိာ်အီၤတသ့ဘၣ်. ခီဖျိသူအနၢ် သူစုလိၤအိၣ်ဒီးတၢ်စုကဝဲၤအဃိန့ၣ် သူတၢ်စုကဝဲၤလၢထံဖိကီၢ်ဖိဆူၣ်ဆူၣ်ဝဲၤဝဲၤအဃိန့ၣ် ထံဖိကီၢ်ဖိတူၢ်တနံၤဒီး ဃုထၢထီၣ်ကျဲတဘိလၢပှၤသ့ၣ်တဖၣ်အံၤ မၤပှၤလၢတၢ်စုဆူၣ်ခီၣ်တကးဒီး ပဘၣ်မၤကဒါက့ၤတၢ်စုဆူၣ်ခီၣ်ကးလီၤ. ဟဲဃုဃ့ၢ်ထီၣ်လၢ ကစၢၢ်ခိၣ်ကျိကျါလၢပှၤဖီၣ်တၢ်စုကဝဲၤကျါဒီးတီၢ်လၢ်က့ၤအီၤ အဝဲန့ၣ်မ့ၢ်ကျဲတဘိလၢ သုးမီၤစိရိၤအတၢ်ဂံၢ်ဆူၣ်ဘါဆူၣ်ဘၣ်ဃးလၢ ဒ်ပစံးတ့ၢ်အသိး ဘၣ်ဃးစ့ယ့ တၢ်ဒုးတၢ်ယၤလၢတၢ်မဲာ်ညါသ့ၣ်တဖၣ် အဂံၢ်အဘါတလၢတပှဲၤလၢၤဘၣ်. တလၢတပှဲၤလၢၤဘၣ်အပျ့ၤန့ၣ်ဒီး မ့ၢ်ဝဲဒၣ်ကျဲတဘိလၢပဝဲပှၤကညီဖိအံၤ အကြၢးလၢပဘၣ်ထိၣ်ဃူလိာ်သးလံမး. အဝဲန့ၣ် ပမ့ၢ်ထိၣ်ဃူလိာ်ဖိးလိာ်သးန့ၣ်ဒီး ကလုာ်အါဂၤ ကတဲယသးအါဖုဂဲၤအဘျီန့ၣ်ဒီး ဂံၢ်စၢ်လီၤဖဲန့ၣ်တကွဲးလံ. ဒီးပဝဲမ့မ့ၢ်ဃူန့ၣ်ဒီး ကမ့ၢ်တၢ်ဂ့ၤလၢပဂီၢ်တကးဒံးဘၣ်. ဒီးပပှၤကလုာ်လၢဘၣ်ကီဘၣ်ခဲလၢ ကျဲအသီတဘိဒီး ကျဲတဘိလၢ ပထံၣ်ဘၣ်လၢပပှၤကလုာ်လၢ ကၠီၣ်တဲၣ်မ့ၢ်ပှၤကညီ ဒီးမဲာ်ကၠီၣ်သးအီၤဂ့ၤလၢ အိၣ်ဒီးတၢ်သ့ကဟုကယာ်က့ၤအပှၤကလုာ်ဘၣ်ကီဘၣ်ခဲ, သ့ဆီၣ်ထွဲမၤစၢၤက့ၤအပှၤကလုာ်ဘၣ်ကီဘၣ်ခဲ, သ့မူ သ့ဝံၤဆၢထၢၣ်က့ၤအပှၤကလုာ်ဘၣ်ကီဘၣ်ခဲ အိၣ်လၢကၠီၣ်တဲၣ်ပူၤလၢ အိၣ်လၢထံသဘျ့ကီၢ်သဘျ့နာ်က့ဒီး တၢ်ဘၣ်ပှ့ၤသိးတၢ်ဘၣ်ဝဲၤအဃိသတးဒီး အမဲာ်ကၠီၣ်သးအီၤန့ၣ်ဒီး မ့ၢ်ဝဲကျဲအဂ့ၤကတၢၢ်တဘိလၢပခိၣ်ပနၢ် ပထံဖိကီၢ်ဖိတနီၤကဘၣ်ကွၢ်ထံဒီးအီၤ မ့ၢ်ဘၣ်ကီဘၣ်ခဲဒီး ဟဲဃီၤလၢကၠီၣ်တဲၣ်ဒီး အဝဲသ့ၣ်တၢ်ရဲၣ်သဲကတီၤတၢ်လၢအဂီၢ်မ့ၢ်ဂ့ၤ တၢ်ဆီၣ်ထွဲမၤစၢၤက့ၤလၢ ဒုးအိၣ်တၢ်ကရၢကရိဒ်ပစံးတ့ၢ်အသိး KTG မ့ၢ်ဂ့ၤ တၢ်ဆီၣ်ထွဲမၤစၢၤက့ၤန့ၣ် မ့ၢ်ကျဲဖးဒိၣ်တဘိ ဒီးကျဲသၢဘိတဘိလၢပပှၤကလုာ်လၢထံဂၤကီၢ်ဂၤ မ့ၢ်အိၣ်က့ၤဒီးတၢ်ဆဲးကျိးဆဲးကျၢတၢ်ဖီၣ်လဲၢ်ကစုဃံဃီဒီး ကျဲသၢဘိလၢပပှၤကလုာ်ကလဲၤနုာ်ဆူတၢ်မၤနၢၤန့ၣ် မ့ၢ်ဝဲဒၣ် ကျဲဖးဒိၣ်သၢဘိလံ. ဘၣ်ဆၣ်ပထံၣ်ဘၣ်က့ၤတၢ်ဆၢကတီၢ်ခဲအံၤန့ၣ်ဒီး မၤတဘၣ်ဘၣ်ဒီး တၢ်လၢပှၤကညီခါအံၤန့ၣ် တဘျီတခီၣ်န့ၣ် ပှၤသးပှၢ်လၢဆီပူၤဃဲမံတသ့ဒီး ဘၣ်မံလၢအ့ၣ်ခိၣ်ဒီး လီကီဟီဒီး လီကီလၢ ဒ်လဲၣ်မနုၤတပၢၢ်လီၤ ပတဲတသ့ဘၣ်မ့ၢ်နီၤ. နာ်က့ဒီး ဆီပနၢ်သပှၢ်တၢ်လၢအဆၢကတီၢ်မ့ၢ်တုၤဒီး ကလဲၤဒၣ်ဝဲတဆီတဆီ ပတဲခဲလၢာ် ပတဲတသ့ ပနၢ်ပၢၢ်အီၤခဲလၢာ် ပနၢ်ပၢၢ်အီၤတဘၣ်ဘၣ်. အဃိသတးန့ၣ်ဒီး တဘျီတခီၣ်န့ၣ်ဒီး ပလိၣ်ဘၣ်တၢ်ဒီး ပတၢ်ဟူးတၢ်ဂဲၤ ပတၢ်ပီးတၢ်တဲဘျီတခီၣ်န့ၣ်ဒီး အတကၢကိၣ်လိာ်ဒီးပတၢ်လိၣ်ဘၣ်အဖီခိၣ်ဘၣ်. အဃိဒီးပမၤသ့ဘၣ်ပနၢ်သပှၢ်တၢၢ်လၢပှၤကညီဖိအံၤ ကဘၣ်မၤလိန့ၢ်တၢ်အဖၢမုၢ်ဒံးလီၤမး. ဒီးကဘၣ်မၤလိန့ၢ်တၢ် ကဘၣ်ကၠီၣ်လိက့ၤအသးလၢကနုာ်လီၤလၢတၢ်စံးပာ်အပူၤလၢ မိၢ်ပၢ်ဖံဖုမံမီၢ်တ့ၢ်ဒုး ယဆိကမိၣ်ဒုး အကတ့တၢ်ဒ်တစဲးဖိ မ့ၢ်ကတ့တၢ်ပှ့ၤသီပှ့ၤလါပှ့ၤနံၣ်လၢပနၢ်ပၢၢ်အီၤဘၣ်. နာ်က့ဒီး ပနၢ်သပှၢ်တၢၢ်လၢခါဆူညါအံၤ ပှၤကညီဖိအံၤ တၢ်စံးတၢ်ကတိၤဒ်သိးပသရၣ်တဲမ့ၢ် ကဘၣ်ဆိကမိၣ်လိာ်သး ယၤခီယၤခီ တၢ်ဝဲ ယမ့ၢ်တဲပှၤဝဲ ပှၤမ့ၢ်တဲယၤတူၢ်ကသ့ဧါ, ယမ့ၢ်ထံၣ်ပှၤဒ် ပှၤမ့ၢ်ထံၣ်ယၤဒ် ဘၣ်ယၤကမုာ်ယၤန့ၣ် ပကိးယစၢ် ပကဘၣ်အိၣ်က့ၤဒီးတၢ်ဆိကမိၣ်ဒၣ်ဝဲတဂၤဒီးဂၤစုာ်စုာ်လီၤမ့ၢ်နီၤ. အဃိသတးန့ၣ်ဒီး ပအဲၣ်ဒိးတဲလၢ တၢ်အါတစှၤန့ၣ်ဒီး ကညီဖိခဲလၢာ် ပကဘၣ်ပာ်သူၣ်ပာ်သးတက့ၢ်. ပကထိၣ်ဃူထိၣ်ဖိးလိာ်က့ၤသး, ဝံၤဆၢထၢၣ်လိာ်က့ၤသး, ဒ်ပှၤသးပှၢ်တဲ ထိၣ်သီသံၣ်ယီၤဒီးကးကးရ့ မ့ၢ်ယူၤကွၢ်ထွဲလိာ်ပသံ တဖုတဖုထိၣ်သံၣ်ပူၤ မ့ၢ်ယူၤထီၣ်ပရူၤကၠီၤလီၤပရူၤ, သးကညီၤကၠီတၢ်ကးခါ တၢ်မံမံၤကၠီကွၢ်က့ၤနၤ, ဖဲတၢ်ကီတၢ်ခဲအခါ ပကသးကညီၤလိာ်သး ဝံစၢၤယီၤစၢၤလိာ်သး တၢ်ဝံတၢ်ယိး ဖဲပဝံသ့ဝံန့ၢ်, ဒီးပဝံတသ့ဝံတန့ၢ်လၢ်လၢ ပကသ့ဃ့ကုၢ်ဃ့ကညးလိာ်သးတၢ်လၢတဂၤလၢလီၢ်ပသနၢၣ်ဒၣ်ဝဲ, ဒီးလၢအဒိၣ်အါန့ၣ်ဒီး ပဝဲ KTG ဒ်ပတၢ်ဂဲၤဆၢထၢၣ်အံၤ ပဒီပုၢ်ဒီဝဲၢ်ဒ်ထံၣ်ဘၣ်လံ, ပကထိၣ်ဃူထိၣ်ဖိးလိာ်က့ၤသး, ပကမၤစၢၤလိာ်သး, ဒီးဖဲပမၤစၢၤသ့မၤစၢၤန့ၣ် တမ့ၢ်တၢ်မၢဆူၣ်ဘၣ်ဒ်သိးအပူၤကွံာ်န့ၣ်ဒီး ပဖုထီဒံတဲလံ စ့မ့မ့ၢ်စ့တပီၢ်န့ၣ်, တပီၢ်န့ၣ် 50 န့ၣ် ပဝဲကၠီၣ်တဲၣ်သ့ၣ်တဖၣ်ကဆီၣ်ထွဲမၤ ပကဟံးမူဒါ, ဒီးအိၣ်ဒံး 50 န့ၣ် ပဒီပုၢ်ဒီဝဲၢ်လၢအရၤလီၤသးလၢဟီၣ်ခိၣ်ဒီဖျၢၣ်န့ၣ် ကသ့ဆီၣ်ထွဲမၤစၢၤစ့ၢ်ကီး, ဒ်သိးလၢခါဆူညါ ပုၢ်မ့ၢ်လီၤဃံၤဝံၤဆၢထၢၣ်ကန့ၢ်, ဒီးပုၢ်မ့ၢ်လီၤဒ့လီၤတီၤဒီး ဟ့ၣ်ဂံၢ်ဘါကသ့အဂီၢ်န့ၣ် လိၣ်ဘၣ်စ့ၢ်ကီး တၢ်ဂံၢ်တၢ်ဘါ, ပဒီပုၢ်ဝဲၢ်ကၠီၣ်တဲၣ်မ့ၢ်မၤစၢၤ 50, ဒီးပဝဲလၢပပှၤကလုာ်လၢလီၤမုၢ်ပြံပြါမ့ၢ်ထုးထီၣ်ကီး 50 န့ၣ်, ပပှၤကလုာ်လၢအဘၣ်ကီဘၣ်ခဲသ့ၣ်တဖၣ်န့ၣ်ဒီး ကပာ် ကကဲထီၣ်စ့ၢ်ကီးတၢ်ဂံၢ်တၢ်ဘါလၢအဂီၢ်, ဘၣ်မနုၤတၢ်ဆၢကတီၢ်ခဲအံၤန့ၣ် ပှၤသးပှၢ်တဲပတီၢ်ထဲထုဘၣ်, ပတမၤထဲဝဲပတီၢ်ထဲမ့ၢ်ပဒုးဒုးထဲထုအီၣ်ထဲယုာ်ဘၣ်. အဃိပပှၤကလုာ်အံၤ တၢ်ကီတၢ်ခဲပိာ်ထီၣ်လၢတၢ်ဒုးတၢ်ယၤန့ၣ် တၢ်ဘၣ်ဖှီၣ်ဘၣ်ယာ် တၢ်ဘၣ်ကွၢ်ဆၢၣ်မဲာ်လၢကျဲအါဘိ, တၢ်ကူတၢ်သိးဖဲန့ၣ် တၢ်အီၣ်တၢ်အီဖဲန့ၣ် ကသံၣ်ကသီဖဲန့ၣ် တၢ်အိၣ်ဆူၣ်အိၣ်ချ့ဖဲန့ၣ် တၢ်ကူၣ်ဘၣ်ကူၣ်သ့ဖဲန့ၣ် တၢ်အိၣ်တၢ်ဆိးဖဲန့ၣ် တၢ်အိၣ်လိၣ်ဝဲအါမံၤလၢပပှၤကလုာ်အတၢ်လဲၤခီဖျိဆၢကတီၢ်ခဲအံၤ, အဃိသတးန့ၣ်ဒီး ပကသ့ပာ်သူၣ်ပာ်သးသကိး ဒီးပကသ့ဆီၣ်ထွဲမၤစၢၤ ပကသ့ဟ့ၣ်ဂံၢ်ဘါသကိး, ဒီးတၢ်လၢအပူၤတ့ၢ်သ့ၣ်တဖၣ်န့ၣ် ကပူၤတ့ၢ်ဒၣ်ဝဲ, ဒီးတမ့ၢ်ပကမၤက့ၤအဂ့ၤကတၢၢ် ဒ်သိးယတဲမုၢ်ကန့ၣ်, ပ KTG ပှၤမၤသကိးတၢ်ဖိ, ပာ်လုၢ်ပာ်ပှ့ၤလိာ်သး, ဆဲးတၢ်ဆဲးကျၢလိာ်သး, ဒီးနာ်န့ၢ်လိာ်သး, တၢ်မၤတခါခါလဲၤခီပတာ်လိာ်သးတဂ့ၤ, ဒ်သိး ပပှၤကလုာ်လၢအရၤလီၤသးလၢဟီၣ်ခိၣ်ဒီဖျၢၣ်န့ၣ် နာ်န့ၢ်ပှၤလၢကနာ်န့ၢ်ပှၤအါဒိၣ်ထီၣ်ဒီး တၢ်ခဲလၢာ်ဘၣ်လီၤဘၣ်စးကဘၣ်လီၤဘၣ်စးအါဒိၣ်ထီၣ်ဒ်န့ၣ်ဒီး ပဒီပုၢ်ဒီဝဲၢ်လၢကၠီၣ်တဲၣ်ဒီး လၢပပှၤကလုာ်လၢကၠီၣ်တဲၣ်လၢဂဲၤဆၢထၢၣ်ဒ်မ့ၢ်တၢ်ကရၢကရိတဖုဒီး ဂဲၤဆၢထၢၣ်လၢ ပာ်လုၢ်ပာ်ပှ့ၤလိာ်သး, ဆဲးကျိးဆဲးကျၢလိာ်သး, နာ်န့ၢ်လိာ်သး, သုတမ့ၢ်လၢယၤတဂၤယဘၣ်ခဲလၢာ် ယသ့ခဲလၢာ် ယမၤသ့ခဲလၢာ်န့ၣ် မ့ၢ်မၤကန့ၣ်ဘျီယံာ်ယံာ်ဘျီဒီး ကကဲအီၤလီၤတၢ်ဆံးလီၤစှၤလီၤလီၤဒီး ကလီၤဃဲၤလီၤဟိဂၤဒီး ပှၤနာ်န့ၢ်ပှၤသ့လံ ဖဲပှၤနာ်န့ၢ်ပှၤသ့ ပလီၤတဲာ်ဂၤဘျီဒီး လၢခံဘျီဒီး ပှၤတနာ်န့ၢ်လၢပှၤဘျီ ပဂဲၤဆၢထၢၣ်က့ၤ ခံဝီဝီသၢဝီဝီတမ့ၢ်တၢ်ညီဘၣ်. တဝီညါကမ့ၢ်ဝဲတၢ်မ့ၢ်အတီ တၢ်နီၢ်သံးလၢပပှၤကလုာ်ခါဆူညါအဂီၢ်ဒီး မ့ၢ်ဝဲတိၢ်ဖးဒိၣ်တဘိလၢ ပပှၤကလုာ်လၢထံလီၢ်ကီၢ်ပူၤလိၣ်ဒီးထံလီၢ်ကီၢ်ပူၤဟဲပိာ်, ပပှၤကလုာ်လၢထံချၢကီၢ်ချၢလိၣ်ဒီးထံချၢကီၢ်ချၢက့ၤပိာ် ဒီးပကမ့ၢ်က့ၤဟးတဂၤတဂၤ ပဒီပုၢ်ဒီဝဲၢ်လၢအအိၣ်လၢ ရၤလီၤသးလၢဟီၣ်ခိၣ်ချၢက့ၤ က့ၤကၠီလီၤကၠီလီၤဆဲးကျၢ KTG အရူဖျဲး KTG အ office ဖျဲး, ပကဘၣ်မၤသကိးတၢ်ဒ်လဲၣ် ကဟ့ၣ်ကွံာ်ဖး အလီၢ်မ့ၢ်အိၣ်လၢ ဆူၣ်ဆူၣ်န့ၣ်ကဲမၤစၢၤ ဒီးမၤစၢၤ တမ့ၢ်လၢပမၤစၢၤဒီး ပကမၤဒိၣ်ထီၣ် ပဒီပုၢ်ဒီဝဲၢ်တမ့ၢ်ဘၣ်, ပကမၤဒိၣ်ထီၣ်ပတၢ်အိၣ်မူတဂၤဒီးတဂၤ ခါဆူညါလၢ ပဖိကၠိလံၤကၠိအဂီၢ်လီၤ. အဃိသတးန့ၣ်ဒီး လၢနၣ်ရံၣ်အံၤ လၢတၢ်အါတစှၤ ဒီးယပာ်ဖျါထီၣ်ယတၢ်ထံၣ် ဒီးယတဲဖျါရှဲထီၣ်က့ၤ ပသရၣ်ဆံးအတၢ်ပိာ်တၢ်တဲတဆံးတက့ၢ်လီၤ. ဒီးတၢ်ဆၢကတီၢ်လၢအိၣ်လီၤတဲာ်ဒ်န့ၣ် ပသရၣ်ဆံးကစံးဘျုးက့ၤ ဟ့ၣ်လီၤက့ၤတၢ်ခွဲးတၢ်ယာ်လၢပသရၣ်ဆံး ကစံးဘျုးက့ၤပဒီပုၢ်ဒီဝဲၢ် ပုၢ်ဖိဝဲၢ်ဖိသရၣ်သမါအါဂၤလၢ ပထံၣ်ဘၣ်လၢကွၢ်ဘၣ်ပလၢ်ဘျုးဂၤဒဲး, ပဟ့ၣ်လီၤက့ၤတၢ်ဆၢကတီၢ်လၢနစုပူၤလၢနကစံးဘျုး ဆၢဂ့ၤဆၢဝါဘၣ်က့ၤပဒီပုၢ်ဒီဝဲၢ်လၢကွၢ်လၢ်န့ၣ်လီၤ. သရၣ်နီၤ ဟ့ၣ်လီၤက့ၤတၢ်ဆၢကတီၢ်လၢနစုပူၤ လၢမုၢ်တဂီၤညါအံၤ တနံၤညါန့ၣ် စံးဘျုးဘၣ်ကၠီစူဒၣ်ဒိၣ်တဆံနီၤ လၢပတဲစ့ၢ်ကီးတၢ် လၢပှဲၤတၢ်ခီန့ၣ် ပဆဲးကျိးလိာ်သးထီဘိလီၤ. မုၢ်နၤခီဖးဖီမုၢ်စ့ၢ်ကီးမုၢ်န့ၣ် အဝဲဆဲးကျိးထီဘိလီၤ. ဒီးဂိၢ်မီၣ်စ့ၢ်ကီးတံၤစ့ၢ်ကီးတနီၤ လၢပုၢ်ဒီဝဲၢ်ကူဖိဒိၣ်ဖိ လၢအဲၣ်ဒိးစံးကွၢ်ဘၣ်ဆၣ်လၢတၢ်ဖံးတၢ် ကလုာ်ပှၤကညီတၢ်ဖံးတၢ်မၤလၢ Zoom call မ့ၢ်ဂ့ၤ လၢဒီပုၢ်ဒီဝဲၢ်တၢ်ဘၣ်ကီဘၣ်ခဲလၢ ထံဆၢကီၢ်ဆၢမ့ၢ်ဂ့ၤ လၢတၢ်အိၣ်တၢ်ဆိးအလီၢ်တတီၤတတီၤန့ၣ် ပာ်လီၤ လၢပသ့ၣ်ညါဒီးပတဲစ့ၢ်ကီး တၢ်လၢပတသ့ၣ်ညါန့ၣ် ကျဲအကျိၤလၢနကသ့ၣ်ညါအီၤလီၤ. အဃိန့ၣ် လၢမုၢ်တဂီၤညါအံၤ ဆိကမိၣ်ယဒုးအီၣ်တၢ်ထံၣ်တခါလၢပဝဲဒၣ်ပှၤကညီန့ၣ်န့ၣ် ပမၤစီစုနၢနီၤ. အဃိန့ၣ် စုနၢ ပမ့ၢ်ကွၢ်အလွံၢ်ဘိန့ၣ်န့ၣ် အတတုၤစီနီတခီဘၣ်. နဆၢထၢၣ်တဂၤ နဆၢထၢၣ်တၢ်န့ၣ်တၢ်န့ၣ်န့ၣ် တတုၤစီဘၣ်, အိၣ်ဒီးဖုၣ်အိၣ်ဒီးထီလီၤ. ဘၣ်ဆၣ်တၢ်တခါန့ၣ် နမ့ၢ်ဆှိးလီၤခိၣ်စ့ၢ်ကီး ပြီမ့ၢ်ဖးဖီစ့ၢ်ကီးန့ၣ် အတုၤစီစီပြါလီၤ, ခိၣ်ဃူထံဃီလီၤ. လွံၢ်ဘိန့ၣ် ဘၣ်ဆၣ်နမ့ၢ်တဂၤဂၤဆၢထၢၣ်ဒၣ်ဝဲတၢ်န့ၣ်န့ၣ်န့ၣ် တဆီၣ်လီၤသးနီတကဲန့ၣ်န့ၣ် လဲၤသးတသ့ဘၣ် လၢနကထံၣ်စ့ၢ်ကီးဒၣ်တမံၤဃီ ခီတခါလၢဘၣ်ဆီၣ်လီၤစ့ၢ်ကီးသးဒီး ဖးဃူဖးဃီသးန့ၣ် နဘီက့ၤကိးစ့ၢ်ကီး ဘၣ်လီၤလီၤဖဲတၢ်အိၣ်မူ အိၣ်စ့ၢ်ကီး ခီန့ၣ် ဘီဒံးတၢ်လီၤန့ၣ် အဝဲဒၣ်ခီန့ၣ်န့ၣ် အိၣ်ဃူဖိစ့ ဒီးတၢ်ထံၣ်တမံၤဃီစ့ ခီတခါခါဒီးတဂၤပာ်လီၤဒၣ်ဝဲသး တဂၤပာ်လီၤသးလိၤမှဲၤလၢန့ၣ်န့ၣ်န့ၣ် တၢ်ဆၢကတီၢ်လၢ နကအိၣ်ဃူအိၣ်ဖိးဒီးနကထံၣ်တၢ်တမံၤဃီန့ၣ် ကိး ဘၣ်ဆၣ်တဂၤဂၤဒီး မ့ၢ်ထီဘၣ်မူဒီးဆီၣ်လီၤသးကဲ ဖုၣ်ဘၣ်မူဒီးက စုထီတကဲသးတဒိၣ်ဆံးဆံး ဒီးခီန့ၣ် ခဲလၢာ်ခဲဆ့ဒီး မ့ၢ်ဃူမ့ၢ်ဖိးန့ၣ် အခီနဖီၣ်ဃာ်တၢ်ကျၢၤလီၤ. နတဘၣ်က့ၤကိးနစုနၢနီတခီ နဖီၣ်ဃာ်တၢ်ကျၢၤ နဖျါနစုလိၤမှဲၤလၢ နဖီၣ်ဃာ်ဃဲၣ် ဖီၣ်ဃာ်ဒီ ဖီၣ်ဃာ်တၢ်တကျၢၤနီတမံၤ နဘၣ်က့ၤကိးစ့ၢ်ကီး နဖီၣ်ဃာ်တၢ်ကျၢၤကျၢၤမးမး. အဃိန့ၣ် ပဆၢမုၢ်လၢ်လၢ တၢ်သ့ၣ်တဖၣ်ကဲအတၢ်မၤလိတခါလၢပတၢ်အိၣ်မူ ပဝဲဒၣ်ပှၤကလုာ်ပှၤကညီလၢပဘၣ်သူအီၤ ဖီၣ်ဃာ်စ့ၢ်ကီးမးမးတကျၢၤ. အဃိန့ၣ်ဒီး အန့ၣ်ကတၢ်ကူၣ်ဘၣ်ကူၣ်သ့ထီ န့ၣ်ကတၢ်ကူၣ်ဘၣ်ကူၣ်သ့ဖု န့ၣ်ကတၢ်ဆိကမိၣ် တၢ်ကူၣ်ဘၣ်ကူၣ်သ့အကျိၤဃီ တၢ်အိၣ်ဆူၣ်အိၣ်ချ့အကျိၤဃီ တၢ်ဖံးအီၣ်မၤအီၣ်အကျိၤဃီန့ၣ် မ့ၢ်ဆိလီၤစ့ၢ်ကီးသးခိၣ်ဒံးပြီန့ၣ် ကဲထီၣ်တၢ်မၤသ့ တၢ်တခါတခါတခါန့ၣ် ကဲထီၣ်သ့သ့ခီဖျိလၢတၢ်ထံၣ်ဃုာ်စ့ၢ်ကီး. အဃိန့ၣ် တဂီၤညါ စံးဘျုးဘၣ်ဒီပုၢ်ဒီဝဲၢ် ကညီကလုာ်ကိးဂၤဒဲး, မ်ကန့ၢ်ဘၣ်တၢ်ဘျုးတၢ်ဆိၣ်ဂ့ၤ, မ်ကစၢ်ယွၤကဆိၣ်ဂ့ၤဆိၣ်ဝါက့ၤဒီပုၢ်ဒီဝဲၢ် ဟ့ၣ်ဂံၢ်ဘါအီၤ တၢ်ဖံးတၢ်မၤအကျိၤ, တၢ်ဖံးအီၣ်မၤအီၣ်အကျိၤ, တၢ်အိၣ်ဆူၣ်အိၣ်ချ့, ဒီးတၢ်ကူၣ်ဘၣ်ကူၣ်သ့အကျိၤ, ဖိသၣ်ဖိတဂၤဒီတဂၤန့ၣ် ကန့ၢ်တၢ်ဘျုးတၢ်ဆိၣ်ဂ့ၤကိးဂၤဒဲး, တဂီၤညါတၢ်ဘျုးလီၤ. တၢ်ဘျုးလီၤ. ယစံးဘျုးဘၣ်က့ၤပသရၣ်ဆံးလၢဟ့ၣ်ပှၤတၢ်ဆၢ, အဝဲ ဟံးန့ၢ်တၢ်ဆၢကတီၢ်လၢတဲသကိးတၢ်ဒီး ပှၤကလုာ် ဒီးတဲသကိးဒီးပှၤ, ဒီးပစံးဘျုးဘၣ်ပသရၣ်ဆံးဒိၣ်မး, ဒီးတကတီၢ်ဃီပစံးဘျုးဘၣ်စ့ၢ်ကီး ပဒီပုၢ်ဒီဝဲၢ်စ့ၢ်ကီးလၢအကွၢ်တၢ်, ဒီးပသရၣ်ဆံးစံးဘျုးသု ဒိၣ်မးလၢသုဟ့ၣ်လီၤတၢ်ဆၢကတီၢ်သုကွၢ်သကိးတၢ်, သုကနၣ်အတၢ်ဟ့ၣ်ကွံာ်ဖး အတၢ်ပာ်ဖျါထီၣ် အတၢ်ထံၣ်တၢ်ဆိကမိၣ်အဃိဒီး ပစံးဘျုးဘၣ်စ့ၢ်ကီး ပဒီပုၢ်ဒီဝဲၢ်, ဒီးတကတီၢ်ဃီဒ်သိးယတဲမုၢ်ကီး ပစံးဘျုးဘၣ်စ့ၢ်ကီး ပသရၣ်ဆံးလၢ ဟ့ၣ်တၢ်ဆၢကတီၢ်ဒီးပှၤလၢပကတဲသကိးတၢ်ဒီးအီၤ, ဒီးဟ့ၣ်ထံၣ်ပျးတဲရှဲပျးပှၤဘၣ်ဃးလၢအတၢ်ဆၢကတီၢ်တခါဆူညါလၢ ပ ပကဘၣ်မၤသကိးတၢ်ဒီးဒီပုၢ်ဒီဝဲၢ်လၢတၢ်ပူၤတၢ်ချၢဒ်လဲၣ်, ပကဘၣ်မၤသကိးဒ်လဲၣ် ဒီးကဖီၣ်လိာ်စုဒ်လဲၣ်, ပကမၤဒိၣ်ထီၣ်ထီထီၣ်ဒီးကပပှၤကလုာ် ပအိၣ်တၢ်လီၢ်တတီၤအံၤတီၤအံၤ ပတၢ်ကသ့ၣ်ညါပာ်ကဲဘၣ်လၢပမ့ၢ်ပှၤတကလုာ်ဖးဒိၣ်လၢပကအိၣ်ဒီး ပဝ့ၢ်ပစိပကမီၤလၢ တၢ်ကပာ်လုၢ်ပာ်ပှ့ၤဝဲန့ၣ်ဒီး အဝဲပာ်ဖျါထီၣ်အတၢ်ထံၣ်တၢ်ဖံးတၢ်မၤခါဆူညါလၢ နၣ်ရံၣ်အံၤအဃိ ဒီးပစံးဘျုးဘၣ်ပသရၣ်ဆံတမါ တၢ်ဘျုးလီၤနီၢ်သရၣ်ဆံနီၤ, ကစၢ်ယွၤဆိၣ်ဂ့ၤအိၣ်ဆိၣ်ချ့ဒီပုၢ်ဒီလံၤကိးဂၤဒဲးဒီး ဒီးတကတီၢ်ဃီစံးဘျုးဘၣ်စ့ၢ်ကီးပဒီပုၢ်ဒီဝဲၢ်ကိးဂၤဒဲး တၢ်ဘျုး အနီၤ.